ကဲ ပကဘါယွၤလီၤနီၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကစးထီၣ်ဝဲဒၣ် ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ပဃ့ကညးဘၣ်လၢဖိမုၣ်ဖိခွါကိးဒ်နီၢ်ဂၤဒဲး ကဂဲၤဆၢထၢၣ်ရူးန့ၢ်ပှၤမီထိၣ် ဒီးကသးဝံၣ်အီၤမီထိၣ် မ့ၢ်ဝံၤဒီးကဆ့ၣ်နီၤအိၣ်ခိကိးဒ်နီၢ်ဂၤဒဲး ဖဲန့ၣ်မ့ၢ်ဝံၤလီၢ်ခံန့ၣ် ပဃ့ကညးဘၣ်လၢ အန့ၣ်သရၣ်မုၣ်ဝဲဖိအမိၢ်မိၢ် အဝဲကဟဲအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ကဲဆၢထၢၣ်ကွၢ်ဒီး အိးထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. တၢ်ဆိၣ်ဂ့ၤ. ပၢ်လၢမူခိၣ် ပစံးဘျုးနၤလၢကစၢ်ဟ့ၣ်သါပှၤတၢ်ဆၢကတီၢ်ခွဲးဂ့ၤယာ်ဘၣ် လၢပက ဖိလံၤသ့ၣ်တဖၣ်ကစူၢ်ရိအိၣ်ဖှိၣ် ဒီးကမၤလိဘၣ်ကစၢ်ကလုၢ်ကထါ, ဒီးတကးဒံးဘၣ် ပသ့ၣ်ညါဘၣ်လၢ မ့ၢ်ဝဲနံၣ်ကတၢၢ်တၢ် စံးဘျုးစံးဖှိၣ်တၢ်ဘါအသိး, ပၢ်ယွၤဧၢ, ဝံသးစူၤဟဲလီၤအိၣ်ဘၣ် ဒီးတၢ်ရဲၣ်တၢ်ကျဲၤစးထီၣ်လၢခီၣ်ထံးခၢၣ်သးကတၢၢ် ကလဲၤသးဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် မၤစၢၤဘၣ်ဖိသ့ၣ်တဖၣ်လၢကဘၣ်ဟံးန့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, တၢ် ကစၢ်အကလုၢ်ကထါလၢကသီၣ်လီၤကသီၣ်ထီၣ်တဖျၢၣ်ဘၣ်တဖျၢၣ်မ့ၢ်ဂ့ၤ, တၢ်စံးဘျုးတၢ်သူၣ်ဝံၣ်သးဆၢသ့ၣ်တဖၣ်ခဲလၢာ်န့ၣ် ကမ့ၢ်တၢ်လုၢ်လၢအထီၣ်ဘးဆူနအိၣ်, ဒီးကစၢ်ကသူၣ်အိၣ်သးအိၣ် ဖိလံၤဒီး သရၣ်မုၣ်သ့ၣ်တဖၣ်, ဒီးပဝဲကိးဂၤဒဲးလၢပနၢ်ဟူတၢ်သ့ၣ်တဖၣ်န့ၣ် ပကမၤန့ၢ်ကစၢ်ကလုၢ်ကထါလၢလၢပှဲၤပှဲၤ, ဒီးပကအိၣ်မူ, ဒီးပကသ့မၤလၤကပီၤက့ၤနၤ, ကမ့ၢ်ခီၣ်တဃာ်အဂ့ၤကတၢၢ်လၢပဝဲကိးဂၤဒဲးအဂီၢ်ကသ့ဝဲအဂီၢ်, ဝံသးစူၤဟဲလီၤအိၣ်ဒီးပှၤ, ဆိၣ်ဂ့ၤမၤစၢၤပှၤ, ထဲပဃ့နၤထဲလၢခရံာ်ကစၢ်ယွၤအဃိမံၤန့ၣ်လီၤ ပၢ်လၢမူခိၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဃုာ်ဒီးပသရၣ်မုၣ် လၢအိးထီၣ်န့ၢ်ပှၤပတၢ်ဘူၣ်တၢ်ဘါ လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ခဲအံၤအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်တဲမုာ် လၢပဖိခွါကီၢ်ခိၣ်ဂ့ၤစ့ၢ်ကီးန့ၣ်လီၤ. တၢ်တဲအခိၣ်တီမ့ၢ်ဝဲ ပှၤဃ့သွဲစီၤစၤဃဲ, ဘၣ်တနံၤန့ၣ် ဖဲကစၢ်ယ့ၣ်ၡူးခရံာ်အစံၣ်တဲၤတဲလီၤတၢ်လၢ ဝ့ၢ်ယရံၣ်ဃိအခါန့ၣ် စီၤစၤဃဲနၢ်ဟူဝဲဒီး စီၤစၤဃဲလဲၤဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဖဲန့ၣ်အခါန့ၣ် ပှၤဂီၢ်မုၢ်အိၣ်အါမးဒီး စီၤစၤဃဲန့ၣ်တထံၣ်ဘၣ်ကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. မ့ၢ်လၢအဝဲခီၣ်ဖူးအဃိသတးဒီး အတထံၣ်ဘၣ်ကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. ဖဲန့ၣ်အခါန့ၣ် ထံၣ်ဝဲဒီး သိဝံၣ်ဒဲတခိၣ်န့ၣ်လီၤ. လဲၤထီၣ်ဝဲဒၣ်လၢသိဝံၣ်ဒဲအခံန့ၣ်လီၤ. ဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်ထံၣ်အီၤဒီး ကစၢ်ယ့ၣ်ၡူးခရံာ်တဲအီၤ, စၤဃဲဧၢ, ဟဲက့ၤလီၤ, ဟဲက့ၤလီၤ. ခဲမုၢ်ဆ့ၣ်ကီးန့ၣ် ယကလဲၤအိၣ်သကိးနၤန့ၣ်လီၤ. ဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်လဲၤအိၣ်ကိးစၤဃဲဒီး စၤဃဲန့ၣ်ထံၣ်ဝဲဒၣ် ကစၢ်ယ့ၣ်ၡူးခရံာ်ဒီးပှၤယွၤလီၤက့ၤအသး ဃ့ဖျါက့ၤအတၢ်ကမၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဖိခွါကီၢ်ခိၣ်ဂ့ၤ လၢအဝဲနီၢ်ကစၢ်ဒၣ်ဝဲ ဒုးနၢ်ဟူပှၤလၢစီၤစၤဃဲ အတၢ်အိၣ်မူ အတၢ်လဲၤခီဖျိအဂ့ၢ်စ့ၢ်ကီးန့ၣ်လီၤ. ပနာ်သပှၢ်ကတၢၢ်လၢဖိသၣ်အါဂၤစ့ၢ်ကီး အဝဲသ့ၣ်တဖၣ်ဒ်ဒီး ကနၢ်ပၢၢ်တ့ၢ်လံ စီၤစၤဃဲအဂ့ၢ်လံ, ဒီးကတီၢ်ခဲအံၤဒ်ဒီး အဝဲသ့ၣ်တဖၣ်ဒ်ဒီးမ့ၢ်ဒၣ်ဖိသၣ်အဃိသတး နၢ်ပၢၢ်ဝဲဒၣ်ဒ်ဖိသၣ်လီၤ. ဘၣ်ဆၣ်သနာ်က့ မုၢ်တနံၤ ပနာ်သပှၢ်ကတၢၢ် တၢ်လၢမၤလိမၤန့ၢ်ဝဲသ့ၣ်တဖၣ်အံၤ ကကဲထီၣ်က့ၤခီၣ်တဃာ်အဂ့ၤကတၢၢ်လၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးသုကိးဒ်နီၢ်ဂၤဒဲးန့ၣ်လီၤ. ခဲအံၤလၢတၢ်ကစီၣ်အဂီၢ်န့ၣ် ပကသးဝံၣ်စံးထီၣ်ပတြၢၤယွၤ လၢတၢ်သဂၢၢ်က့ၤပတၢ်ကစီၣ်အဂီၢ်န့ၣ် ပကသးဝံၣ်စံးထီၣ်ပတြၢၤယွၤ လၢထါသးဝံၣ်တယုၢ် ပဃ့ကညးလၢပဒ့မုၣ်ခဲဘျ့မူ အဝဲကဆှၢပှၤလၢတၢ်သးဝံၣ် ထါသးဝံၣ်အသီန့ၣ်300, ထါသးဝံၣ်အသီန့ၣ်300, တဘၣ်ပျံၤဘၣ် အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ် ပကသးဝံၣ်စံးထီၣ်ပတြၢၤယွၤကိးဆၢဒဲးမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်မူၡံအါအစုပူၤလၢလၢပှဲၤပှဲၤန့ၣ်လီၤ. မးန့ၣ်လီၤ. ခဲအံၤပက့ၤလီၤက့ၤတၢ်ဆၢကတီၢ် လၢသရၣ်မူလ့စုပူၤလၢလၢပှဲၤပှဲၤန့ၣ်လီၤ. ကဲ, ယနာ်လၢလံာ်စီဆှံန့ၣ် သုရူးအီၣ်ဘၣ်ကိးဒ်နီၢ်ဂၤဒဲးနီၤ. အဃိသတးန့ၣ် ပကရူးသကိးဒ်သိးနီၤ. လံာ် 1 ၡမူၤအ့လး အဆၢဒိၣ် 15 အဆၢဖိ 22. ကွၢ်ကွၢ်, ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. ဘၣ်မ့ၢ်တဘၣ်လဲၣ်. ကဲ အသီတဘျီလီၤ. ကွၢ်ကွၢ်, ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. လံာ်စီဆှံဝဲန့ၣ်န့ၣ် မ့ၢ်ဝဲဒၣ် အံၣ်စရ့လးအစီၤပၤ, အံၣ်စရ့လးအစီၤပၤ စီၤစီလူး, အံၣ်စရ့လးအစီၤပၤစီၤစီလူး, ယကက့ၤသံကွၢ်က့ၤနီၤ, မ့ၢ်ဝံၤန့ၣ် အံၣ်စရ့လးအစီၤပၤ စီၤပၤစီၤစီလူးန့ၣ် ကစၢ်ယွၤတဲအီၤတၢ်န့ၣ် အဝဲတဒိကနၣ်ဝဲဘၣ်. တဒိကနၣ်ဝဲအဃိသတးန့ၣ် ဒီးဝံၡမူၤအ့လးန့ၣ် အတၢ်လဲၤဒီးအတၢ်ကတိၤတၢ်ဒီးအီၤ, ဒီးအတၢ်တဲအီၤ, ဘၣ်မနုၤအဃိလၢနတဒိကနၣ်ကစၢ်ယွၤအကလုၢ်လဲၣ်. အဃိသတးန့ၣ်ဒီး ဝံန့ၣ် အတၢ်တဲဘၣ်က့ၤဝဲဒၣ် စီၤပၤလၢဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. အခီပညီန့ၣ် ကစၢ်ယွၤန့ၣ် နလုၢ်ထီၣ်ပာ်ထီၣ်တၢ်ထဲး အဝဲသးလီဝဲဒၣ်လၢနကဒိကနၣ်အကလုၢ်. ဘၣ်ဆၣ်ပထံၣ်ဘၣ်လၢစီၤပၤစီၤစီလူးန့ၣ် အဝဲတဒိကနၣ်ကစၢ်ယွၤအကလုၢ်ဘၣ်. အဃိသတးန့ၣ် ကစၢ်ယွၤအသးတမုာ်ဘၣ်, ကစၢ်ယွၤအသးထီၣ်, ဒီးကစၢ်ယွၤပီၢ်ယၢ်လီၤက့ၤအသး, လၢခံန့ၣ်ပထံၣ်ဘၣ်လၢစီၤပၤစီၤစီလူးန့ၣ် ကစၢ်ယွၤပာ်လီၤအီၤလၢအံၣ်စရ့လးစီၤပၤအလီၢ်န့ၣ်လီၤ. နာ်သက့န့ၣ် အခဲအံၤန့ၣ် ကတဲဘၣ်သုတၢ်တဲအီၤန့ၣ် ဖိသၣ်ဖိတဂၤနီၤ, အဝဲတမ့ၢ်ဒံးစီၤပၤဘၣ်. နာ်သက့န့ၣ် အဝဲအနၢ်လိၤပသ့ၣ်လီၤ. အဝဲဒိကနၣ်ပသ့ၣ်တၢ်လီၤ. အဝဲဒိကနၣ်ပသ့ၣ်တၢ်လီၤန့ၣ် ပကကနၣ်အဂ့ၢ်စ့ၢ်ကီးန့ၣ်လီၤ. ပကကနၣ်ဝဲဒၣ်ပှၤအဂ့ၢ်လီၤ. တၢ်စံးဝဲဒၣ်တဘျီဒီး, တၢ်စံးဝဲဒၣ်တဘျီဒီး ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤဒီး ထံၣ်ဧါ ထံၣ်ဧါ, ထံၣ်ဧါ, ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤဒီး အဝဲသ့ၣ်န့ၣ်ဒီး ထီၣ်ပှၢ်ဘျီဃီန့ၣ် အဲၣ်လိာ်ကွံလိာ်သးဒိၣ်မးလီၤဒီး ပှၤဒီမါဝၤအိၣ်ခံဂၤနီၤ, သုတဲအမံၤဘၣ်, အမံၤဒ်လဲၣ်, တၢ်လၢပှၤကညီန့ၣ်အမံၤအိၣ်န့ၣ်နီၤ, အဝဲသ့ၣ်အဒီမါဝၤခံဂၤမး အမံၤဒ်လဲၣ်. သုတၢ်ခါလွဲမး, သုတၢ်ခါလွဲဒံး, တမ့ၢ်ဘၣ် တမ့ၢ်ဘၣ်. နာ်က့ ပကကနၣ်တစဲးဒံးနီၤ, အဝဲသ့ၣ်အဒီမါဝၤခံဂၤ အဝဲသ့ၣ်အဲၣ်လိာ်သးဒိၣ်မးလီၤဒီး နာ်သက့န့ၣ်ဒီး တၢ်စံးဝဲဒၣ်လၢဒီး အမါန့ၣ်မး အဖိတအိၣ်ဘၣ်ဒီး အမါန့ၣ်အဖိတအိၣ်ဘၣ်ဒီး ဘျီဃီန့ၣ် အဝၤအီၤန့ၣ်တဲအီၤ, နဖိမ့ၢ်တအိၣ်နာ်က့ ယအဲၣ်နၤနီၤ, ယအဲၣ်နၤ. နာ်က့အဝဲတဲဝဲဒၣ် သးသးလီသးဖိဒီး ဒ်သိးလၢ ပှၤဟံၣ်ဖိဃီဖိဒူၣ်ဖိထၢဖိအဂၤမ့ၢ်နီၤ, ဒ်သိးပှၤနီၢ်ဒီမါဝၤအဂၤန့ၣ် ပှၤအိၣ်ဒီးပှၤအဖိ သးကွၢ်ပျီၣ်ဒိၣ်မးဒီး ဒီးဖဲန့ၣ်အဝၤတဲအီၤ, နဖိအိၣ်ဂ့ၤတအိၣ်ဂ့ၤန့ၣ် သးအဲၣ်ဘၣ်နၤထီဘိလီၤနီၤ, သးကအဲၣ်နၤတုၤလၢတၢ်သံလီၤ. နာ်က့န့ၣ်နီၤ, ပိာ်မုၣ်တဂၤန့ၣ် အဝဲတသးမံဘၣ်, အဝဲသးလီဝဲဒၣ်အဖိ ဒ်သိးလၢသုဝဲန့ၣ်နီၤ, သုလီၤအဲၣ်လီၤကွံ, အဝဲနာ်က့န့ၣ် အဲၣ်ဒိးသးလီဝဲဒၣ် ဖိမုၣ်ဖိခွါဒ်သိးသုဝဲဒီးနီၤ, တတဲပျးသုအမံၤဒံးဘၣ်နီၤ, ပှၤနီၢ်ဒီမါဝၤခံဂၤနီၤ. ကဲဒီး အဘျီန့ၣ်ဒီး တၢ်စံးဝဲဒၣ်လၢဒီး အဝဲသ့ၣ်ကိးနံၤဒဲးန့ၣ် ဘၣ်လဲၤဝဲဒၣ်လၢတၢ်လုၢ်ဟံၣ်, အလဲၤဝဲဒၣ်လၢတၢ်လုၢ်ဟံၣ်ဘျီန့ၣ် လဲၤဘူၣ်ထီၣ်ဘါထီၣ် လဲၤဘါထုကဖၣ်တၢ်ဆူကစၢ်ယွၤအအိၣ် လဲၤလုၢ်ထီၣ်ပာ်ထီၣ်တၢ်န့ၣ်လီၤဒီး ဖဲန့ၣ်န့ၣ်ဒီး ပိာ်မုၣ်ဝဲအံၤဘၣ်နီၤ, ပိာ်မုၣ်မိၢ်ဝဲအံၤန့ၣ် အဝဲလဲၤဃ့ဘါထုကဖၣ်ပသ့တၢ်လၢတၢ်လုၢ်ဟံၣ်ဒီး သုသ့ၣ်ညါလီၤ တစဲးစဲးဖိယၤ, သုသ့ၣ်ညါလီၤ တစဲးစဲးဖိယၤ, သံဒဲး ဟိဟးလံနီၤ လၢတၢ်မဲာ်ညါလံယဲ တဲဝဲ, အဝဲလဲၤဘါထုကဖၣ်ပသ့လီၤဒီး လဲၤဘါထုကဖၣ်ဝဲန့ၣ် တၢ်စံးဝဲဒၣ်လၢဒီး ဝံနီၤ လၢတၢ်လုၢ်ဟံၣ်န့ၣ် ဝံအိၣ်လၢညါလံာ်စီဆှံအလီၢ်လံၤန့ၣ် ပှၤမ့ၢ်လုၢ်ထီၣ်ပာ်ထီၣ်တၢ်န့ၣ် ဝံန့ၣ်ဘၣ်ကဲဝဲဒၣ်တၢ်ဘၢၣ်စၢၤ ဒ်အမ့ၢ်အခဲအံၤပစိၤပဆၢကတီၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်အသိးမ့ၢ်နီၤ. ဖဲန့ၣ်န့ၣ် ဝံတဂၤန့ၣ် ကွၢ်ဝဲဒၣ်ပိာ်မုၣ်တဂၤအံၤ, တၢ်ဂၤန့ၣ် ဟဲဘါယွၤလၢတၢ်လုၢ်ဟံၣ်ဒီး မ့ၢ်ဟဲအီသံးဃီဧါနီၤ. တၢ်စံးဝဲဒၣ်လၢပိာ်မုၣ်တဂၤန့ၣ် ဘါထုကဖၣ်ဒၣ်အကလုၢ်မးတသီၣ်လၢၤဘၣ်ဒီး အကလုၢ်တသီၣ်လၢၤဘၣ်. အတၢ်ဝးထဲလီၤအထးခိၣ် အတၢ်ဝးလီၤအထးခိၣ်လီၤဒီး လံာ်စီဆှံတဲဒၣ် ဝးထဲအပျုၤဧိၤလီၤဒီး ဖဲန့ၣ်အဆၢကတီၢ်န့ၣ် ဝံတဂၤန့ၣ် အဝဲဆိကမိၣ်ဝဲ, အဝဲဆိကမိၣ်ဝဲန့ၣ်နီၤ, တၢ်ဂၤအံၤ တၢ်ဒဲးဘးဒိၣ်ဒိၣ်မး, အီသံးနီၤ, အီသံးအီစပံးထံ, ဒီးဟဲဘါတၢ်လၢတၢ်လုၢ်ဟံၣ်, တၢ်ဝဲအံၤန့ၣ်မ့ၢ်တၢ်ဒဲးဘး ဝံန့ၣ် အတၢ်ကွၢ်အီၤဒီးအတၢ်ဆိကမိၣ်အီၤဒ်န့ၣ်, အဘျီဃီန့ၣ် ဝံန့ၣ်အတၢ်လဲၤလၢပိာ်မုၣ်တဂၤအံၤအကပၤ, ဘျီဘီတဲဝဲဒၣ်, ပိာ်မုၣ်ဧၢ, နဟဲလၢတၢ်လုၢ်ဟံၣ်န့ၣ် ဘၣ်မနုၤဃိနဘၣ်ဟဲအီသံး, နဘၣ်ဟဲအီစပံးထံ, နဘၣ်ဟဲအီမူၤနသးဒီး နဘၣ်ဟဲဘါတၢ်လဲၣ်, တဂ့ၤဘၣ်, အဝဲအံၤန့ၣ်တၢ်ဒဲးဘးနီၤ. သုထံၣ်ဘူးပှၤအီသံးဟဲဘါယွၤလၢတၢ်ဘါယွၤကၠိဧါ, ဟဲမူၤသံးဟဲမံလၢတၢ်ဘါယွၤကၠိဒ်န့ၣ်အိၣ်ဧါ, တအိၣ်ဘၣ်နီၤ. ဒ်န့ၣ်လီၤ, ဖဲန့ၣ်န့ၣ် ဝံန့ၣ်အတၢ်တဲအီၤ, ပှၤတဘၣ်ဟဲမၤဒ်န့ၣ်ဘၣ်. ဘျီဃီန့ၣ်ဒီး တၢ်တဲဝဲဒၣ်လၢ ပိာ်မုၣ်အံၤန့ၣ်ဒီး က့ၤတဲဘၣ်က့ၤဝံ, တဲဝဲဒၣ်, တမ့ၢ်ယအီမူၤယသးလၢသံးဘၣ်နီၤ, ယဟဲဂာ်လီၤယတၢ်ကိၢ်တၢ်ဂီၤနီၤ, ယတၢ်ကီတၢ်ခဲ လၢကစၢ်ယွၤအမဲာ်ညါလၢတၢ်ထုကဖၣ်န့ၣ်လီၤဒီး, ယသးလီဘၣ်ယဖိခွါဒီးနီၤ, ယအဲၣ်ဒိးသးလီဘၣ်ယဖိခွါဖိလၢကစၢ်ယွၤကဟ့ၣ်ယၤ, ဒီးကစၢ်ယွၤမ့ၢ်ဟ့ၣ်ယၤယဖိခွါဖိန့ၣ်န့ၣ် ယကက့ၤဟံၣ်လၢကစၢ်ယွၤအအိၣ်လီၤဒီး, အဃိသတးန့ၣ် ယဘါထုကဖၣ်တၢ်လၢကစၢ်ယွၤအအိၣ်လၢသူၣ်လၢသးဒီးနီၤ. ဖဲန့ၣ်အဆၢကတီၢ်န့ၣ်ဒီး တၢ်စံးဝဲဒၣ်လၢဝံန့ၣ်အတၢ်တဲဘၣ်က့ၤအီၤ, မ့ၢ်စံးဒ်န့ၣ်နီၤ, ဒ်နဃ့တၢ်လၢကစၢ်ယွၤအသိးန့ၣ်, မ်ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်နၤတက့ၢ်ဒီးနီၤ. ဘျီဃီန့ၣ်ဒီး တၢ်စံးဝဲဒၣ်လၢ ဝံနာ်က့ဒီးက့ၤ, ပိာ်မုၣ်နာ်က့န့ၣ်ဒီး က့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤဒီး တယံာ်လၢၤဘၣ်ဒီး ဖဲန့ၣ်အဆၢကတီၢ်န့ၣ်ဒီး တၢ်စံးဝဲဒၣ်လၢ ကစၢ်ယွၤန့ၣ်ဒီး ဒိကနၣ်ဝဲဒၣ် ပိာ်မုၣ်န့ၣ် အတၢ်ထုကဖၣ်ဒီး အဘီဟ့ၣ်ဝဲဒၣ်လၢ အဖိခွါဖိတဂၤန့ၣ်လီၤဒီး ခဲကယကသံကွၢ်နီၤ, ကတိၤတၢ်တဂ့ၤနီၤ, ကတိၤတၢ်တဂ့ၤနီၤ. ဖိသၣ်ပှဲၤန့ၣ် အဝဲသ့ၣ်ဒိကနၣ်တၢ်လီၤ. အတၢ်ဒိကနၣ်အိၣ်မးအိၣ်လီၤ. အမိၢ်မိၢ်ကိးအီၤလၢမုၢ်နၤခီနာ်က့ အဝဲဂဲၤဆၢထၢၣ်လီၤ. အမိၢ်မိၢ်မ့ၢ်ကိးအီၤဒ်လဲၣ်ဒ်လဲၣ်န့ၣ် အဝဲကိးဆၢအမိၢ်မိၢ်လီၤ. အဝဲဒိကနၣ်တၢ်အဃိန့ၣ် လၢခံန့ၣ်ကဲထီၣ်ပှၤဒ်လဲၣ်န့ၣ် ကနၣ်နီၤ. ဘျီဃီန့ၣ် ကစၢ်ယွၤန့ၣ် ဒိကနၣ်ဝဲဒၣ်ပိာ်မုၣ်ဝဲန့ၣ် အတၢ်ထုကဖၣ်, ဘျီဟ့ၣ်ဝဲဒၣ်လၢအဖိခွါဖိတဂၤန့ၣ်လီၤ. အဖိခွါဖိန့ၣ် ဃံလၤလီၤအဲၣ် အါဒိၣ်တၢ်ဂ့ၤ, အညၣ်ဝါဝါ, အခိၣ်သူဖိအိၣ်, အမဲာ်တူၢ်အနါဒ့, ဒိၣ်တၢ်ဂ့ၤဒိၣ်မးဒီးနီၤ. ဘျီဃီန့ၣ်ဒီး တၢ်စံးဝဲဒၣ်လၢဒီး ပိာ်မုၣ်အီၤန့ၣ် ဖဲလၢအဝဲဘါထုကဖၣ်တၢ်အဆၢကတီၢ်လၢကစၢ်ယွၤအအိၣ်အခါန့ၣ် အဝဲအၢၣ်လီၤဃာ်ကစၢ်ယွၤလၢ မ့ၢ်န့ၢ်ဘၣ်အဖိခွါန့ၣ် ကဟ့ၣ်ဝဲဆူမတၤအိၣ်လဲၣ်. ကစၢ်ယွၤအအိၣ်နီၤ, ကလဲၤဆှၢဝဲလၢတၢ်လုၢ်ဟံၣ် လၢကဘၣ်လဲၤမၤကစၢ်ယွၤအတၢ်မၤလၢအနီၢ်စံးဝဲဒၣ်လၢဒီး ပိာ်မုၣ်န့ၣ်ဒီး လၢခံန့ၣ် အဝဲလဲၤဟ့ၣ်ဝဲဒၣ် အဖိခွါလၢဝံန့ၣ်လီၤဒီး ဘျီဃီန့ၣ် ဝံန့ၣ်သးခုဒိၣ်မး, တဲဝဲဒၣ် အဝဲအံၤန့ၣ် လၢတဘျီဃီ နဘါထုကဖၣ်ဒီးကစၢ်ယွၤဟ့ၣ်နၤနဖိခွါဖိဧါ. တဲဝဲဒၣ်မ့ၢ်လီၤဒီး မ့ၢ်ဖိခွါဖိလၢယဃ့န့ၢ်လၢကစၢ်ယွၤအအိၣ်န့ၣ်လီၤဒီး ဖဲန့ၣ်န့ၣ် ဝံနာ်က့န့ၣ် သးခုဒိၣ်မး, ဘျီဃီအဝဲဒိးန့ၢ်ဘၣ်ဝဲဒၣ် ဖိသၣ်ဖိဝဲန့ၣ်, ဘျီဖိသၣ်ဖိဝဲန့ၣ် အမိၢ်မိၢ်အပၢ်ပၢ်န့ၣ် ဟဲပာ်တ့ၢ်အီၤလၢတၢ်လုၢ်ဟံၣ်, ဒီးဖိသၣ်ဖိန့ၣ် ဘၣ်အိၣ်ဝဲဒၣ်လၢတၢ်လုၢ်ဟံၣ်, ဒီးဘၣ်မၤစၢၤဝဲဒၣ်ဝံအတၢ်ဖံးတၢ်မၤလၢတၢ်လုၢ်ဟံၣ် ဒ်အမၤဝဲသ့အသိးန့ၣ်လီၤဒီး အဒိန့ၣ် ဒ်သိးခွဲးဝဲဒၣ်တၢ်လုၢ်ဟံၣ်နီၤ, ပှၤသုခွဲးတၢ်ဘၣ်မ့ၢ်တဘၣ် ခွဲးဝဲဒၣ်တၢ်လုၢ်ဟံၣ်, ဘျီတၢ်တပီၢ်မ့ၢ်အိၣ်တ့ၢ်လၢတၢ်ဘါယွၤသရိာ်န့ၣ် ဟးသ့ကွံာ်ဝဲ, ဟးသနုာ်ကွံာ်ဝဲ, မၤကဆှီကွံာ်ဝဲ, ဘျီဘၣ်ဒွဲၣ်ထီၣ်ဝဲဒၣ်ပန့ဖိသ့ၣ်တဖၣ် ဖဲလၢပှၤကလုၢ်ထီၣ်ပာ်ထီၣ်တၢ်နီၤ. အဃိသတးန့ၣ်ဒီး ဖဲန့ၣ်န့ၣ်ဒီး ဖိသၣ်ဖိန့ၣ် အမိၢ်မိၢ်ပၢ်ပၢ်ဟဲပာ်တ့ၢ်အီၤလၢဝံအအိၣ်န့ၣ်လီၤဒီး ဘျီဃီန့ၣ်ဒီး တၢ်စံးဝဲဒၣ်လၢဒီး တနံၤဘၣ်တနံၤန့ၣ်ဒီး ဖိသၣ်ဖှဲန့ၣ်မ့ၢ် အဝဲတကၢၢ်ဘၣ်ဒီးနီၤ, အဝဲတကၢၢ်ဘၣ်, သုဝဲသုကၢၢ်ဧါ, သုအိၣ်လၢဟံၣ်သုကၢၢ်ဧါ, ဟ့ၣ် တၢ်ကီလၢာ်လံနီၤ, အဝဲတကၢၢ်ဘၣ်ဒီးနီၤ, အဝဲအိၣ်လၢတၢ်လုၢ်ဟံၣ်န့ၣ်မ့ၢ် ဖုဖုတဂၤန့ၣ် မ့ၢ်တဲအီၤလၢ ဖိခွါဧၢ, မၤန့ၢ်ဖုဖုတၢ်ဝဲအံၤနီၤ, ဖိခွါဧၢ, မၤကဆှီတၢ်ဝဲန့ၣ်နီၤ, ဖိခွါဧၢ, ဒွဲၣ်လီၤပနဲသ့ၣ်တဖၣ်နီၤ, မၤကပီၤထီၣ်တၢ်လုၢ်ဟံၣ်နီၤ, အဝဲမၤဝဲခဲလၢာ်ခဲဆ့လီၤဒီး မၤတကၢၢ်ဘၣ်ဒီး ဒီးဖုဖုဂၤန့ၣ် အတၢ်အဲၣ်ပသ့အီၤလီၤဒီး မ့မ့ၢ်လၢကိးနံၤဒဲးဒ်န့ၣ် အမိၢ်မိၢ်ပၢ်ပၢ်ဒ်န့ၣ် ဟဲဟးလၢအအိၣ်ဒီးနီၤ, အဝဲတကၢၢ်ဘၣ်နီၤ, အဝဲတကၢၢ်ဘၣ်, အဝဲခုဒိၣ်မး, အဝဲဒိကနၣ်ဝဲဒၣ် ဖုဖုလၢအိၣ်ဝဲလၢတၢ်လုၢ်ဟံၣ်ဒၣ်လဲာ်န့ၣ် အဝဲဒိကနၣ်ဝဲအကလုၢ်စ့ၢ်ကီးန့ၣ်လီၤဒီးနီၤ. ဒီးဖဲန့ၣ်န့ၣ်ဒီး တၢ်စံးဝဲဒၣ်လၢဒီး အဝဲန့ၣ်ဒီး ဘၣ်တနၤန့ၣ်ဒီး မံဝဲဒၣ်လီၤဒီးနီၤ, ဖုဖုအီၤဒီးမံ, အဝဲအီၤဒီးမံန့ၣ်နီၤ, အဝဲသ့ၣ်မံ, တၢ်လၢမုၢ်နၤခီန့ၣ် ပှၤဘၣ်မံတမ့ၢ် ပှၤဘၣ်မံ, ဘျီဃီန့ၣ် အဝဲမံလၢမုၢ်နၤခီဘီ တုၤလၢမုၢ်နၤယီၢ်လံနီၤ. ဖဲန့ၣ်န့ၣ်ဒီး နၢ်ဟူဝဲလၢပှၤကိးအမံၤဒီး အမံၤဒ်လဲၣ်, အန့ၣ်ဆိသုတသ့ၣ်ညါဒ်လဲၣ်. စီၤၡမူၤအ့လး, မ့ၢ်စီၤဒၤဝံး စီၤမိၤၡ့ဒီးဟဲထီၣ်ဒီးလၢပှၢ်ပူၤလၢဖဲလဲၣ်. ဖဲန့ၣ်န့ၣ် နၢ်ဟူဝဲဒၣ်ပှၤကိးအမံၤဒ်လဲၣ်, စီၤၡမူၤအ့လး, စီၤၡမူၤအ့လး, ဘျီအဝဲန့ၣ်မး ဟ့ၣ်မးတကၢၢ်နီၤ, နၢ်ဟူအမံၤတဘျီဃီန့ၣ် အဝဲဂဲၤဆၢထၢၣ်, ဂဲၤဆၢထၢၣ်ဘျီဃီလဲၤလၢဖုဖုအအိၣ်န့ၣ်နီၤ, လဲၤဝဲဒၣ်လၢဖုဖုအအိၣ်ဘျီဃီန့ၣ် တၢ်စံးဝဲဒၣ်လၢအဝဲသံကွၢ်ဝဲဒၣ်, သံကွၢ်ဝဲဒၣ်ဖုဖုန့ၣ်နီၤ, ဖုဖုဧၢ, နကိးယၤဧါ. ဘျီဃီန့ၣ် ဖုဖုတဲအီၤ ယတကိးနၤဘၣ်, က့ၤအီၤ က့ၤမံ. ဘျီအဝဲဒိကနၣ် အဖုဖုကလုၢ်ဘျီ အဝဲက့ၤထီၣ်မံဧါလီၤ. က့ၤထီၣ်မံဘျီ နၢ်ဟူကဒီးဝဲ စီၤၡမူၤအ့လး, စီၤၡမူၤအ့လး, အဘျီဂဲၤဆၢထၢၣ်, ဂဲၤဆၢထၢၣ်ဘျီလဲၤကဒါက့ၤလၢဖုဖုအိၣ်ဘျီ ထးသံကွၢ်ကဒီးဝဲ, ဖုဖု နကိးကဒီးယၤဧါ. ယတကိးနၤဘၣ်. ဘျီဃီန့ၣ် အဝဲတဲ ဒီးတၢ်နၢ်ဟူမးတၢ်မံၤ နတကိးတၢ်, တဲက့ၤမံအီၤ က့ၤမံအီၤ. ဘျီဃီအဝဲနၢ်ဟူဝဲဒၣ် ပှၤကိးအီၤပှဲၤဘျီလဲၣ်, သၢဘျီ, ဒီးလၢခံန့ၣ် ဖုဖုန့ၣ်သ့ၣ်ညါဝဲလံ, တၢ်ဝဲအံၤန့ၣ် မ့ၢ်မတၤကိးအီၤလဲၣ်, ကစၢ်ယွၤကိးအီၤနီၤ, ပှၤလၢအနၢ်လိၤန့ၣ် ကစၢ်ယွၤကိးအီၤ, သုဝဲသုနၢ်လိၤမ့ၢ်သုနာ်က့ၤလဲၣ်. ဟ့ၣ် ဘျီမတၤကိးသုလဲၣ်. သုသ့ၣ်ညါဒၣ်ဟီ, အဝဲအနၢ်လိၤဘျီဃီန့ၣ် ကစၢ်ယွၤကိးအီၤန့ၣ်နီၤ, ကစၢ်ယွၤကိးအီၤဘျီဃီန့ၣ် ဖဲန့ၣ်ဖုဖုအတၢ်တဲအီၤ, နမ့ၢ်နၢ်ဟူကဒါက့ၤနမံၤ အခဲအံၤတခါဘၣ်နီၤ, အဒိန့ၣ် ကစၢ်ယွၤကကိး, ဟ့ၣ် နီၢ်တၢ်မုၢ်လၢ်အမူ ဒ်န့ၣ်စ့ၢ်မ့ၢ်န့ၣ်နီၤ, ဟ့ၣ် အ့ဘ့န့စၢ်, ကစၢ်ယွၤကကိးဒ်န့ၣ်စ့ၢ်န့ၣ်နီၤ, အခဲနာ်က့န့ၣ် နမ့ၢ်နၢ်ဟူနမံၤကဒီးလၢ စီၤၡမူၤအ့လး, စီၤၡမူၤအ့လးန့ၣ် တဲဆၢက့ၤနီၤ, ကွၢ်ကွၢ်, နခ့နပှၤ ဒိကနၣ်တၢ်လီၤ, က့ၤစံးဆၢက့ၤဒ်န့ၣ်နီၤ, ဖုဖုတဲဘၣ်အီၤဒ်န့ၣ်ဘျီခီန့ၣ် အဝဲလၢခံနၢ်ဟူကဒီးဝဲအမံၤ, စီၤၡမူၤအ့လး, စီၤၡမူၤအ့လးတဘျီခီန့ၣ် အဝဲဒူထီၣ်လီၤလၢအလီၢ်ဖိဘျီခီန့ၣ် အဝဲတဲဘၣ်က့ၤဝဲ, ကွၢ်ကွၢ်, နခ့နပှၤ ဒိကနၣ်တၢ်လီၤန့ၣ်နီၤ. အဃိသတးန့ၣ် ပထံၣ်ဘၣ်လၢစီၤၡမူၤအ့လးဖိန့ၣ် အဝဲလၢအနီၢ်ဆံးဆံးကဒဲဧါန့ၣ် အဝဲအမိၢ်မိၢ်န့ၣ် ဘိၣ်ဘံအီၤလၢတၢ်ထုကဖၣ်, အမိၢ်မိၢ်အပၢ်ပၢ်န့ၣ် ဃ့န့ၢ်အီၤလၢကစၢ်ယွၤ, ဘျီခီန့ၣ် အဝဲဒိၣ်ထီၣ်ဘျီခီန့ၣ် အနၢ်လိၤ, ဘျီခီန့ၣ် အဝဲဒိကနၣ်တၢ်, အဒိန့ၣ် သုဝဲသုမံလၢမုၢ်နၤခီ, မိၢ်မိၢ်ပၢ်ပၢ်မ့ၢ်တဲသု, ဂဲၤဆၢထၢၣ် ဂဲၤဆၢထၢၣ် ဂဲၤဆၢထၢၣ်ဆံးဆါ, သုဂဲၤဆၢထၢၣ်မုာ်မ့ၢ်တမုာ်လဲၣ်. တမုာ်ဘၣ်, တၢ်ကၢၣ်ဒိၣ်မး, အက့သုမ့ၢ်ကွၢ် phone ဝဲန့ၣ် ပှၤမ့ၢ်ကိးသုဖိမုၣ်ဖိခွါ သုကိးဆၢမ့ၢ်တကိးဆၢလဲၣ်. တနီၤနီၤတကိးဆၢဘၣ်နီၤ, ကးတံာ်ကးပသ့အထးခိၣ်, အဝဲန့ၣ်ဂ့ၤမ့ၢ်တဂ့ၤလဲၣ်. တဂ့ၤဘၣ်နီၤ, ဒ်စီၤပၤစီၤစီလူးန့ၣ် ကနာ်ကစၢ်ယွၤအကလုၢ်မ့ၢ်တနာ်ကစၢ်ယွၤအကလုၢ်လဲၣ်. ကနာ်ဝဲမ့ၢ်တကနာ်ဝဲလဲၣ်. တကနာ်ဝဲဘၣ်. အဃိသတးန့ၣ် ကစၢ်ယွၤပာ်လီၤအီၤလၢစီၤပၤအလီၢ်, အဃိသတးန့ၣ် သုဝဲန့ၣ် သုအဲၣ်ဒိးဘၣ်ဆိၣ်ဂ့ၤမ့ၢ်ဘၣ်ဆိၣ်အၢလဲၣ်. တၢ်ဆိၣ်ဂ့ၤခဲလၢာ်အဂံၢ်ထံးန့ၣ် မ့ၢ်တၢ်မနုၤလဲၣ်, တၢ်ဒိကနၣ်, တၢ်ဆိၣ်ဂ့ၤခဲလၢာ်အဂံၢ်ထံးန့ၣ် တၢ်ဒိကနၣ်. အဃိသတးန့ၣ် စးထီၣ်မုၢ်တနံၤအံၤဒီးဆူမဲာ်ညါ သု သုကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိကနၣ်တၢ်နီၤ. စီၤၡမူၤအ့လးအဖိန့ၣ် အဝဲခီဖျိလၢဒိကနၣ်တၢ် အဝဲအနၢ်လိၤအဃိန့ၣ်ဒီး အဝဲကဲထီၣ်ဘၣ်ဝံပှၤလုၢ်တၢ်အဒိၣ်နီၤ, ကဲထီၣ်ဘၣ်ဝဲဒၣ်ပှၤတဂၤလၢအစိာ်အဆၢကတီၢ်ဒၣ်ဝဲန့ၣ် ကဲထီၣ်ပှၤကူၣ်ဘၣ်ကူၣ်သ့ ပှၤဖျိစိ ကစၢ်ယွၤအဲၣ်အီၤ မိၢ်ပၢ်အဲၣ်အီၤ ကဲထီၣ်စ့ၢ်ကီးခိၣ်နၢ် သုဝဲသုတအဲၣ်ဒိးကဲထီၣ်ဒ်န့ၣ် သုအဲၣ်ဒိးကဲထီၣ်မ့ၢ်တအဲၣ်ဒိးကဲထီၣ်လဲၣ်. မ့ၢ်အဲၣ်ဒိးကဲထီၣ်န့ၣ် ဘၣ်ဒိကနၣ်တၢ် မ့ၢ်တဘၣ်ဒိကနၣ်တၢ်လဲၣ်. ဘၣ်ဒိကနၣ်တၢ်နီၤ. မိၢ်မိၢ်ပၢ်ပၢ်မ့ၢ်ကိးသုန့ၣ် သုဘၣ်ကိးဆၢမ့ၢ်တဘၣ်ကိးဆၢလဲၣ်. သရၣ်သရၣ်မုၣ်မ့ၢ်ကိးသုန့ၣ် သုဘၣ်ကိးဆၢမ့ၢ်တဘၣ်ကိးဆၢလဲၣ်. ဘၣ်ကိးဆၢနီၤ. ပှၤမ့ၢ်ကိးတဘျီဃီန့ၣ် သုမ့ၢ်နၢ်ဟူသုမံၤတဘျီဃီန့ၣ် မ့ၢ်အမိၢ် မ့ၢ်အပၢ်န့ၣ် သုတဲတဘၣ် ဘၣ်နီၤ. အဃိသတးန့ၣ်ဒီး လၢခံန့ၣ် ကက့ၤတဲက့ၤနီၤ ဖိသၣ်ခွါဖိလၢ ဖိသၣ်ဖိလၢဒိကနၣ်တၢ်ဂၤန့ၣ် အမံၤဒ်လဲၣ်. စီၤၡမူၤအ့လး ဒီးဝံလၢဘၣ်အိၣ်ဒီးစီၤၡမူၤအ့လးန့ၣ် အမံၤဒ်လဲၣ်. အမံၤအိၣ်ခံဖျၢၣ်လီၤ. ဝံဟ့ အမံၤအိၣ်ခံဖျၢၣ်လီၤ ဘၣ်ဆၣ်ဘၣ် ဝံဟ့ၣ်လံ စီၤဟ့ၣ်လံ ဝံဟ့ၣ်လံ ဒီးဖိသၣ်ဖိန့ၣ် အမိၢ်မိၢ်ပၢ်ပၢ်န့ၣ် အမံၤဒ်လဲၣ်. မိၢ်လၢဘါထုကဖၣ်တၢ်ဆူၣ်ကတၢၢ်န့ၣ် ပှၤတဲဂ့ၤထီဘိလီၤန့ၣ် မိၢ်နီၢ်ဃၤနၤ ဒီးအပၢ်ပၢ်န့ၣ်အမံၤဒ်လဲၣ်. စီၤအ့လကၤနၤ စီၤၡမူၤအ့လးအမိၢ်မိၢ်ပၢ်ပၢ်အမံၤဒ်လဲၣ်. နီၢ်ဃၤနၤ ဒီးစီၤအ့လကၤနၤ ဝံလၢအဝဲဘၣ်လဲၤအိၣ်ဝဲလၢတၢ်လုၢ်ဟံၣ်ဒီးဝံဝဲန့ၣ်အီၤန့ၣ် အမံၤဒ်လဲၣ်. ဝံဟ့ၣ်လံ န့ၣ်လံဧါ. ဝံမတၤလဲၣ်. လၢခံမ့ၢ်ဘၣ်ဆၢဘၣ်တီၢ်လၢယမ့ၢ်ဘၣ်ဟဲတဲဖျါသုတၢ်တဲအသီန့ၣ် ယကက့ၤသံကွၢ်က့ၤနီၤ. သုမၤမ့ၢ်ဘၣ်န့ၣ် ယကဟ့ၣ်ဆူ, သုမၤမ့ၢ်တဘၣ်န့ၣ် ယတဟ့ၣ်ဘၣ်နီၤ. ကဲ ပကက့ၤရူးကဒါက့ၤလံာ်စီဆှံလၢခံကတၢၢ်တဘျီလီၤ. 1 ၡမူၤအ့လး 15 အဆၢဖိ 22, ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖါအသိတက့ၢ်လီၤ. တနံၤညါအံၤ ပတဲလီၤမတၤအဂ့ၢ်လဲၣ်. စီၤၡမူၤအ့လး အဝဲဒိကနၣ်တၢ်မ့ၢ်အနာ်က့ၢ်လဲၣ်. ဒိကနၣ်တၢ်, အဝဲန့ၣ်အမိၢ်မိၢ်ဃ့န့ၢ်အီၤလၢမတၤလဲၣ်. ကစၢ်ယွၤ, သုမ့ၢ်မၤနီၣ်ဘၣ်ထဲန့ၣ်န့ၣ် ဘၣ်လံနီၤ. တၢ်ဘျုးတၢ်ဖှိၣ်ဒိၣ်မး, မ်ယွၤဆိၣ်ဂ့ၤသု, သုကဒိၣ်ထီၣ်လၢတၢ်ဒိကနၣ်, သုကအိၣ်ဆူၣ်အိၣ်ချ့ လၢဟံၣ်လၢဃီမ့ၢ်ဂ့ၤ, လၢတၢ်မၤလိမၤဒိးမ့ၢ်ဂ့ၤ, ဒီးဆၢကတီၢ်ခဲအံၤလၢသုတၢ်ပျၢ်ကၠိနီၤ, လၢကၠိအကတီၢ်ဝဲအံၤ တၢ်ပျၢ်ကၠိဆၢကတီၢ်စ့ၢ်ကီး လၢသုတၢ်ဟးလိာ်ခိၣ်လိာ်ကွဲ, သုကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တြီမၤတံာ်တာ် တၢ်ဆူးတၢ်ဆါအၢသီအကလုာ်ကလုာ်န့ၣ် မ့ၢ်တၢ်ဆၢဂ့ၤဒီးတၢ်စံးဘျုးဘၣ်က့ၤသုဝဲကိးဒ်နီၢ်ဂၤဒဲးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မး လၢဒုးနၢ်ဟူပှၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ခဲအံၤန့ၣ် ပကလဲၤဝဲဒၣ်လၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲလၢတၢ်ထၢဖှိၣ်ခဲကၢၤန့ၣ် ပကနၢ်ဟူဘၣ်ဒၣ်တၢ်သးဝံၣ်အမုၣ်ဖိလၢဖိမုၣ်နီၢ်စဲစဲးဖိန့ၣ်လီၤ. အဆိပှၤကလုာ်ကလုၢ်ထီၣ်န့ၢ်ပှၤတိၢ်မၤဘူၣ်န့ၣ် မ့ၢ်ဝဲဒၣ် ဟဲနၤစါၡံအမိၢ်မိၢ်န့ၣ်လီၤ. ပကလုၢ်ထီၣ်သကိးတိၢ်မၤဘူၣ်, ပၢ်ယွၤလၢမူခိၣ် တၢ်ဘျုးဒိၣ်မး လၢနဆိၣ်ဂ့ၤပှၤ နလုၢ်အီၣ်လုၢ်အီပှၤတနံၤဘၣ်တနံၤ, ပအီၣ်အီဘၣ်ကူဘၣ်သိးအပှဲၤဒီးတၢ်ဂံၢ်တၢ်ဘါတၢ်စူၢ်က့ၤခိၣ်တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ပှၤတၢ်ခွဲးတၢ်ယာ် ဒ်သိးဒီးပပှၤဖိသၣ်သ့ၣ်တဖၣ် ပကဟဲဒီးမၤလိမၤဒိးဘၣ်တၢ်စ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဟဲဒီး ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤလၢမူခိၣ် တၢ်မၤဘူၣ်ဖိသ့ၣ်တဖၣ်အံၤ ကစၢ်ကသ့ဝဲမၤကဆှီဘၣ်အီၤ ဒီးကစၢ်ကသူလၢ်ဘၣ်လၢ ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး စုပူၤလၢဟံၣ်တၢ်ကိးဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်တၢ်မၤဘူၣ် ဆိၣ်ဝဲပှၤကိးဂၤဒဲး လၢနဖိခွါယ့ၣ်ၡူးခရံာ်အမံၤအဃိ ပဃ့နၤဒီးလုၢ်ထီၣ်သကိးပတိၢ်မၤဘူၣ်အံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယဖိလၢကစၢ်ယွၤတူၢ်လိာ်န့ၢ်ပှၤ လၢပကမၤအတၢ်ဖံးတၢ်မၤ ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ ပကလဲၤဒၣ်ဒ်အသိလီၤပှၤ ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ လၢပကမၤအတၢ်ဖံးတၢ်မၤ ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ ပကလဲၤဒၣ်ဒ်အသိလီၤပှၤ တၢ်ဂ့ၢ်စံးထီၣ်ပတြၢၤ ဟါလ့လူယၤ, ကလုၢ်ဖိလၢယွၤဟ့ၣ်တၢ်ဟ့ၣ်ပှၤ, ဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤတံၤတဖၣ်, စံးဘျုးက့ၤယွၤလၢနကိးနီၢ်ထါ, တၢ်ဂ့ၢ်စံးထီၣ်ပတြၢၤ ဟါလ့လူယၤ, ကလုၢ်ဖိလၢယွၤဟ့ၣ်တၢ်ဟ့ၣ်ပှၤ ဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤတံၤတဖၣ်, စံးဘျုးက့ၤယွၤလၢနကိးနီၢ်ထါ. ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ လၢပကမၤအတၢ်ဖံးတၢ်မၤ, ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ ပကလဲၤဒၣ်ဒ်အသိလီၤပှၤ, ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ လၢပကမၤအတၢ်ဖံးတၢ်မၤ, ခီဖျိလၢကစၢ်ယွၤတူၢ်လိာ်န့ၢ်ပှၤ ပကလဲၤဒၣ်ဒ်အသိလီၤပှၤ, တၢ်ဂ့ၢ်စံးထီၣ်ပတြၢၤ ဟါလ့လူယၤ, ကလုၢ်ဖိလၢယွၤဟ့ၣ်တၢ်ဟ့ၣ်ပှၤ, ဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤတံၤတဖၣ်, စံးဘျုးက့ၤယွၤလၢနခိၣ်နီၢ်ထါ, တၢ်ဂ့ၢ်စံးထီၣ်ပတြၢၤ ဟါလ့လူယၤ, ကလုၢ်ဖိလၢယွၤဟ့ၣ်တၢ်ဟ့ၣ်ပှၤ, ဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤတံၤတဖၣ်, စံးဘျုးက့ၤယွၤလၢနခိၣ်နီၢ်ထါ, စံးဘျုးက့ၤယွၤလၢနခိၣ်နီၢ်ထါ, စံးဘျုးက့ၤယွၤလၢနခိၣ်နီၢ်ထါ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ဖိမုၣ်စဲစဲးဖိလၢဟ့ၣ်ထီၣ်တၢ်သးဝံၣ်ဖိလၢမုာ်ဝဲဒၣ်ဒိၣ်မးန့ၣ်လီၤ. ခဲအံၤဒုဒီးဒ်အမ့ၢ်ဝဲဒၣ် တလါတဘျီတၢ်ပာ်ဖှိၣ်တၢ်ဘူၣ်တၢ်ဘါအဆၢကတီၢ်အသိးန့ၣ် ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလီၤလီၤဆီဆီ လၢဖိမုၣ်ဖိခွါမ့ၢ်ဂ့ၤ, သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခု လၢလါတလါညါအံၤ, အဃိသတးဒီးပကွဲမုာ်ဘၣ်စ့ၢ်ကီးဒ် ဖိမုၣ်ဖိခွါကိးဒံနီၢ်ဂၤဒဲး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢနလၢ်ဘဲကိးဒံနီၢ်ဂၤဒဲးကဲထီၣ်လၢတၢ်မဲာ်ညါ, ဃုာ်ဒီးသရၣ်မုၣ်သ့ၣ်တဖၣ်အကျါစ့ၢ်ကီးအိၣ်ဝဲဒၣ် ပကဟဲထီၣ်သကိးကိးဒံနီၢ်ဂၤဒဲးန့ၣ်တက့ၢ်. လၢအံၤဧါ, ပှၤလၢအိၣ်ဖျဲၣ်ခံလါပၢ်အိၣ်ဒံးဧါ, တအိၣ်လၢၤဘၣ်နီၤ, တနီၤနီၤတမ့ၢ်သ့ၣ်ညါ, ကဲပကမၤ တၢ ခံ သၢ ဒီးပကအူနီၤ, တၢ ခံ သၢ ကူလီၤ cake ဖိဒံး, ကူလီၤကူ cake ဖိဒံး, ဒီးပကသးဝံၣ် happy birthday နီၤ. Happy birthday to you. Happy birthday to you. Happy birthday to you all. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. န့ၣ် Happy birthday to you all. တၢ်ဘျုးကိးဂၤဒဲး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤသရၣ်မူလ့လၢတိခိၣ်ရိၣ်မဲပှၤလၢနံၣ်အိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပဝဲကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ပှၤလၢကဃ့ဘါထုကဖၣ်န့ၣ်ကမ့ၢ်ဝဲဒၣ် ပသရၣ်မုၣ်ဘီၡံစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတနံၤညါအံၤလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအကျါ ပအိၣ်စ့ၢ်ကီးဒီးဖိမုၣ်နီၢ်ခရံာ်ဟ့ၣ်လီၤလး အဝဲတနံၤညါအံၤ ပဝဲထီၣ်ဝဲဒၣ်အနံၣ် 10 တီတီ အဃိသတးဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပဃ့ဘါထုကဖၣ်သကိးနီၤ. ပၢ်သးဘိယွၤဧၢ, ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤအဲၣ်ပှၤ, ဒီးကစၢ်ယွၤဆိၣ်ဂ့ၤပှၤ, ဒီးပဝဲကိးဒံနီၢ်ဂၤဒဲး ပအိၣ်ဆူၣ်အိၣ်ချ့ သူၣ်ခုသးခု, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလိဘၣ်ကစၢ်ယွၤအကလုၢ်ကထါ ပာ်ဖှိၣ်သကိးဘၣ်သး, ဖဲပှၤဒံဂၤဘၣ်ဃ့ၢ်မှံဟးဖျိး ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲဒၣ်လဲာ်န့ၣ် ပဝဲဖိမုၣ်ဖိခွါသ့ၣ်တဖၣ်ဒီး သရၣ်သရၣ်မုၣ်သ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီဒံးအဃိ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးကစၢ်ယွၤစိာ်ဆၢခီဖျိနဲပှၤ 2025 ဒီတနံၣ်ညါ, တုၤလီၤလၢ 2026 ဒီးတလါညါအံၤန့ၣ် မ့ၢ်ဝဲဒၣ် နံၣ်ကတၢၢ် ဒီးမ့ၢ်ဝဲဒၣ် လါကတၢၢ်လၢပမၤလိသကိးတၢ်ဒီတနံၣ်ညါ ကစၢ်ယွၤဆှၢခီဖျိပှၤအဃိ ပစံးဘျုးက့ၤကစၢ်ယွၤလၢအိၣ်ဒီးပှၤလၢပတၢ်လဲၤကျဲဒီဘိညါ, ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပတနၢ်ဟူလၢတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်သ့ၣ်တဖၣ်ဘၣ်, ဘၣ်ဒိဘၣ်ထံးဘၣ် ဒီးပဝဲကိးဒံနီၢ်ဂၤဒဲး ပပှဲၤဒီးဂံၢ်ဒီးဘါအဃိ ပစံးဘျုးစ့ၢ်ကီးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်က့ၤစ့ၢ်ကီးဒံး ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤလီၤဆီဆီ ဒီတနံၣ်ညါ အဝဲသ့ၣ်တဖၣ်ဟ့ၣ်လီၤသးလၢကစၢ်ယွၤ တၢ်သးခုကစီၣ် မ့ၢ်ဖိသၣ်ဆံးသ့ၣ်တဖၣ်လၢပကဘၣ်ဒုးတရီၣ်မ့ၢ်တၢ်လၢအကီ, ဘၣ်ဆၣ်အဝဲသ့ၣ်တဖၣ်အိၣ်ဒီးတၢ်သူၣ်စူၤသးစူၤ တၢ်အဲၣ်တၢ်ကွံ, ဒီးဟ့ၣ်လီၤအသးတနွံဘၣ်တနွံ တကအုကစွါဘၣ်အဃိ ပစံးဘျုးက့ၤ ပသရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ပသရၣ်သရၣ်မုၣ်တနီၤစ့ၢ်ကီးကအိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်ဆူးတၢ်ဆါတကပၤ, ကစၢ်ယွၤကမၤဘျါစ့ၢ်ကီးအဝဲသ့ၣ်တဖၣ်တၢ်ဆူးတၢ်ဆါ, ပမ့ၢ်တယၢၤထီၣ်မံၤကိးဒံနီၢ်ဂၤဒဲးဘၣ်ဆၣ် ကစၢ်သ့ၣ်ညါန့ၣ်လီၤ. လၢအကျါစ့ၢ်ကီး ပအိၣ်စ့ၢ်ကီးဒီးပသရၣ်မုၣ်တနီၤလၢ ဒိးန့ၢ်ဘၣ်ဝဲဒၣ်ယီၢ်ဒ့ချံသၣ်, ကစၢ်ယွၤဆိၣ်ဂ့ၤအီၤအသိးန့ၣ်ဒီး ကစၢ်ယွၤကလဲၤတၢ်ဒီးအီၤ, ဒီးအဝဲသ့ၣ်တဖၣ်ကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ ဖိဒီးမိၢ်ကအိၣ်ပှဲၤဒီးဂံၢ်ဒီးဘါတုၤလီၤလၢဆၢကတီၢ်ဘၣ် ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဘၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဆၢဂ့ၤဆၢဝါထုကဖၣ်စ့ၢ်ကီးလၢပဝဲဖိမုၣ်ဖိခွါဖိသ့ၣ်တဖၣ်ကိးဒံနီၢ်ဂၤဒဲး အဒိၣ်တုၤလၢအဆံးန့ၣ်လီၤ. ပနာ်သပှၢ်ကတၢၢ်လၢမုၢ်တနံၤန့ၣ် တၢ်လၢအမၤလိန့ၢ်ဝဲသ့ၣ်တဖၣ်န့ၣ် ကဒိၣ်ထီၣ်ဝဲဒၣ် ကပူၤဖျဲးဒီးတၢ်လ့ပစီအကလုာ်ကလုာ် တၢ်ကွဲန့ၢ်လွဲန့ၢ်အကလုာ်ကလုာ်, ဒီးပဆၢဂ့ၤလၢမုၢ်တနံၤန့ၣ် ပှၤလၢအဟးထီၣ်ဘၣ်လၢသရိာ်တဖျၢၣ်အံၤအပူၤန့ၣ် ကဒိးန့ၢ်ဘၣ်နီၢ်သးအဂံၢ်ဘါလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး ကဘၣ်တၢ်မၤလၤကပီၤအီၤ လၢအိၣ်လၢဟံၣ်ပူၤဃီပူၤစ့ၢ်ကီး ကဲဘျုးကဲဖှိၣ်လၢမိၢ်ပၢ်ဒီပုၢ်ဒီဝဲၢ်အဒိၣ်အါလၢကစၢ်ယွၤ အလၤကပီၤအဂီၢ်ထံကီၢ်ဒီးပှၤကလုာ်အဂီၢ်ကသ့အဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ်အတၢ်လဲၤခါဆူညါ ပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါအၢသီသ့ၣ်တဖၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢသ့ယီၢ်ပာ်ကဲမိၢ်ပၢ်သရၣ်သမါ ဒီးကဒိၣ်ထီၣ်လၢနီၢ်ခိလၢနီၢ်သး ဒ်ဖိသၣ်ဟံၣ်ဒိၣ်ထီၣ်လၢ တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် ကသ့အီၣ်ဝံသးစူၤ ပဆၢဂ့ၤဆၢဝါထုကဖၣ် ဒီးပအးလီၤဝဲသ့ၣ်တဖၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒ်သိးကစၢ်ယွၤကဆိၣ်ဂ့ၤက့ၤ မိၢ်ပၢ်သ့ၣ်တဖၣ်ကိးဒံနီၢ်ဂၤစဲးစ့ၢ်ကီးန့ၣ်တက့ၢ်. ပစံးဘျုးက့ၤအဝဲသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အဲၣ်ဘၣ်ပှၤ ဒီးအဝဲသ့ၣ်ဆှၢဝဲဒၣ်အဖိသ့ၣ်တဖၣ်နာ်နံၤပှၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်အဝဲသ့ၣ်တဖၣ်နာ်နံၤပှၤအသိး ဟ့ၣ်ပဝဲသရၣ်မုၣ်သ့ၣ်တဖၣ် တၢ်ကူၣ်သ့တၢ်သ့ၣ်ညါဟဲခီဖျိသးလၢနၤ ဒ်သိးပကထၢနုာ်ဘၣ်န့ၢ်အီၤတၢ်အုၣ်က့ၤခီၣ်က့ၤ လၢအကြၢးဒီးအဝဲသ့ၣ်တဖၣ်အသးအနံၣ်လါကသ့အဂီၢ်စ့ၢ်ကီးန့ၣ် ဝံသးစူၤ မၤစၢၤဘၣ်ပှၤန့ၣ်တက့ၢ်. ပစံးဘျုးစံးဖှိၣ်က့ၤနၤဒီတနံၣ်ညါအတီၢ်ပူၤ ပှၤလၢအအဲၣ်ဘၣ်ပှၤ သ့ၣ်နီၣ်ထုကဖၣ်တၢ်လၢပဂီၢ်မ့ၢ်ဂ့ၤ, လုၢ်အီၣ်လုၢ်အီပှၤတဘျီဘၣ်တဘျီမ့ၢ်ဂ့ၤ, ဆှၢန့ၢ်ပှၤတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, တဘျီတခီၣ်လၢတၢ်ဟ့ၣ်ခိၣ်ဖးကနၢသ့ၣ်တဖၣ် အပူၤဒၣ်လဲာ်န့ၣ် ဟ့ၣ်ခီဟ့ၣ်နီၤဝဲဒၣ်အတၢ်ဟ့ၣ်သ့ၣ်တဖၣ်စ့ၢ်ကီး ပသ့ၣ်ညါအအိၣ်အသိးန့ၣ် ပတသ့ၣ်ညါအီၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်က့ၤလၢအဝဲသ့ၣ်တဖၣ် ခီဖျိလၢ အဲၣ်ဘၣ်ပဝဲဖိမုၣ်ဖိခွါသ့ၣ်တဖၣ် ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်ကသ့အဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတနံၤညါအံၤ ဒီးတလါညါအံၤအတီၢ်ပူၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ပအးလီၤဖိမုၣ်ဖိခွါ ဒီးပဝဲဖိအမိၢ်သ့ၣ်တဖၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဆၢဂ့ၤထုကဖၣ်စ့ၢ်ကီး လၢဝဲဖိအမိၢ်အဂီၢ် ကစၢ်ယွၤဆိၣ်ဂ့ၤအီၤ ကစၢ်ယွၤလဲၤတၢ်ဒီးလၢအသးသမူအတၢ်အိၣ်မူပူၤ ပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့ အိၣ်ဒီးဆူၣ်တၢ်ဖံးတၢ်မၤသ့ၣ်တဖၣ် ကစၢ်ယွၤဒုးပူၤဒုးဖျဲးအီၤ 2025 နံၣ်ဒီတနံၣ်ညါတုၤလၢ 2026 အဃိ ပစံးဘျုးက့ၤကစၢ်ယွၤ ဒီးအိၣ်စ့ၢ်ကီးဒီးဟံၣ်ဖိဃီဖိသ့ၣ်တဖၣ် ကစၢ်ယွၤကမၤပူၤမၤဖျဲးအီၤဒီး တၢ်ဖီၣ်ဃာ်စၢဃာ်သ့ၣ်တဖၣ် တၢ်မၤတံာ်တာ်သ့ၣ်တဖၣ်အကလုာ်ကလုာ် ဒီးအဝဲသ့ၣ်တဖၣ်ဟံၣ်ဖိဃီဖိ ပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် ကမၤသကိးဘၣ်ဒံးတၢ်ဒီးပတၢ်အိၣ်ဖှိၣ်ကသ့အဂီၢ် ဝံသးစူၤမၤစၢၤန့ၣ်တက့ၢ်. ဒ်န့ၣ်အသိးပဆၢဂ့ၤဆၢဝါလၢပသရၣ်မုၣ်မုၢ်အဲၣ်စ့အဂီၢ်စ့ၢ်ကီးန့ၣ်လီၤ. ပစံးဘျုးအီၤလီၤ. အဝဲန့ၣ် မၤတၢ်ဒီးပှၤန့ၣ် မၤခီလီလီၤ တမ့ၢ်လၢန့ၢ်ဘၣ်တၢ်ဘူးလဲဘၣ်ဆၣ် ဟ့ၣ်လီၤအသးအဃိ ပစံးဘျုးက့ၤအီၤ, ဒီးဒ်အဝဲချုးန့ၢ်ဘၣ်အသး နံၣ်အိၣ်ဖျဲၣ်ဆၢအသိးန့ၣ်ဒီး ခါဆူညါ ကစၢ်ယွၤကလဲၤတၢ်ဒီးအီၤ တၢ်တိာ်တၢ်မုၢ်လၢ်သ့ၣ်တဖၣ် ခဲလၢာ်န့ၣ် ပဒိးပၢဒိးအးလီၤစ့ၢ်ကီးလၢကစၢ်ယွၤအစုပူၤ ပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး ကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဟ့ၣ်လီၤအသး လၢတၢ်သိၣ်လိဟံးစုနဲၣ်ကျဲခးတၢ်သ့ၣ်တဖၣ်အပူၤကသ့အဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပဆၢဂ့ၤဆၢဝါစ့ၢ်ကီးလၢပဖိမုၣ် ခရံာ်ဟ့ၣ်လီၤလၢ်လီၤ. တနံၤညါအံၤ အဝဲပှဲၤထီၣ်ဝဲဒၣ်အနံၣ် 10 ကစၢ်ယွၤဆိၣ်ဂ့ၤအီၤအဃိ ပစံးဘျုးစ့ၢ်ကီးအီၤ, ဆိၣ်ဂ့ၤက့ၤအီၤအတၢ်အိၣ်မူခါဆူညါစ့ၢ်ကီး ဒိၣ်ထီၣ်လၢနီၢ်ခိလၢနီၢ်သး ဒ်ဖိသၣ်ဟံၣ်ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် တၢ်လၢမၤလိမၤဒိးသ့ၣ်တဖၣ်ခဲလၢာ်စ့ၢ်ကီးန့ၣ် ကဒိးန့ၢ်ဝဲလၢလၢပှဲၤပှဲၤ မုၢ်တနံၤတုၤလၢဆၢကတီၢ်ဘၣ်လၢကက့ၤလၢသဝီစ့ၢ်ကီးန့ၣ် ကဟ့ၣ်ခီဟ့ၣ်နီၤဘၣ်က့ၤ ကဲဘျုးကဲဖှိၣ်ဘၣ်က့ၤကသ့အဂီၢ် ဝံသးစူၤမၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါထံၣ်စ့ၢ်ကီးဒ်ပဖိခွါ Jeffrey စ့ ကစၢ်ယွၤဆိၣ်ဂ့ၤအီၤ ချုးန့ၢ်အနံၣ်အိၣ်ဖျဲၣ်ဆၢ ကပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့လၢတၢ်မၤလိမၤဒိးစ့ၢ်ကီးန့ၣ် ကစၢ်ယွၤကအိၣ်ဒီး ဒီးမိၢ်ပၢ်ခံဂၤလၢတၢ်သးခုကစီၣ်တၢ်ဖံးတၢ်မၤ ဒီး ပုၢ်ဒ့မုၣ်ဖိတဂၤစ့ၢ်ကီး ကစၢ်ယွၤကအိၣ်ဒီး ပှဲၤဒီးဂံၢ်ဒီးဘါ အိၣ်ဆူၣ်အိၣ်ချ့ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပဖိမုၣ် Judisha အဂီၢ်န့ၣ်လီၤ. ကစၢ်ယွၤဆိၣ်ဂ့ၤအီၤ ဒ်မ့ၢ်ဖိမုၣ်ဖိတဂၤလၢနုာ်လိၤနၢ်လိၤ သူၣ်စၢ်သးစၢ်ဒၣ်အသိး မုၢ်တနံၤစ့ၢ်ကီး ကဒိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပှဲၤဒီး ပှၤအါဒံဂၤနာ်န့ၢ်အီၤလၢအဖံအဂီၢ် လၢအမိၢ်ပၢ်ကိးဒံနီၢ်ဂၤဒဲးအဂီၢ်ကသ့အဂီၢ်စ့ၢ်ကီးန့ၣ် ပအးလီၤဒီးပဆၢဂ့ၤဆၢဝါထုကဖၣ်စ့ၢ်ကီးလၢကစၢ်ယွၤအစုပူၤန့ၣ်လီၤ. မုၢ်တနံၤညါအံၤ ကစၢ်ယွၤဆိၣ်ဂ့ၤပှၤ ဒီးပဒိးန့ၢ်ဘၣ်တၢ်ခွဲးတၢ်ယာ် ပပာ်ဖှိၣ်မၤလၤကပီၤဘၣ်ကစၢ်ယွၤအသိးန့ၣ် ပဒိကနၣ်ဘၣ်စ့ၢ်ကီးတၢ်တဲလၢအမုာ်ဒ်အမ့ၢ် ဖိသၣ်ဖိ ၡမူၤအ့လးအဂ့ၢ်အသိးန့ၣ်ဒီး ဒ်ပတၢ်တဲဖိအသိးန့ၣ် ပကိးပဝဲဖိမုၣ်ဖိခွါကိးဒံနီၢ်ဂၤဒဲး ပကဒိၣ်ထီၣ်လၢတၢ်နုာ်လိၤနၢ်လိၤ မုၢ်တနံၤစ့ၢ်ကီးန့ၣ်ဒီး ပကသးခုဘၣ်က့ၤလၢပတၢ်အိၣ်မူပူၤကသ့အဂီၢ်မၤစၢၤစ့ၢ်ကီးန့ၣ်တက့ၢ်. ပအးလီၤက့ၤပတၢ်ထုကဖၣ်ခဲလၢာ်ကစုပူၤန့ၣ်လီၤ. တၢ်လၢပကြၢးဃ့အိၣ် ပတကြၢးဃ့အိၣ် ဝံသးစူၤတြူာ်ကွံာ်ညိကွံာ်န့ၢ်ပှၤဒီးတူၢ်လိာ်က့ၤပှၤ ခီဖျိကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. လၢခရံာ်မံၤအဃိပဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. ကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပတၢ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဘီၡံမ့ၢ်ဂ့ၤ, ဃုာ်ဒီးပှၤလၢအအိၣ်ဖျဲၣ်လၢ လါ February ကိးဒံနီၢ်ဂၤဒဲး လၢမၤသကိးတၢ်လၢ တၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး အိၣ်ဒီးပှၤလၢပတၢ်ဘူၣ်တၢ်ဘါတၢတပတီၢ် ဝံၤဝဲဂ့ၤဂ့ၤဘၣ်အဃိသတးဒီး ပစံးဘျုးက့ၤအီၤ, ပစံးဘျုးက့ၤပခိၣ်ပနၢ်ကိးဒံနီၢ်ဂၤဒဲး လၢမၤသကိးတၢ်ဃုာ်ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. ခဲအံၤပကလဲၤဝဲဒၣ်ခံပတီၢ်တပတီၢ်လၢအမ့ၢ်တၢ်မနုၤတၢ်ရဲၣ်တၢ်ကျဲၤလဲၣ်. တၢ်ဟ့ၣ်လီၤခိၣ်ဖးတၢ်ရဲၣ်တၢ်ကျဲၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးတဘျီဃီတၢ်ဘိးဘၣ်သ့ၣ်ညါလၢခဲမုၢ်ဆ့ၣ်တၢ်ရဲၣ်တၢ်ကျဲၤအဂီၢ်, ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၢ်သရၣ်မုၣ်ဒါစုပူၤန့ၣ်လီၤ. ကဲ ပစံးဘျုးကစၢ်ယွၤနီၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါလၢအသးဂ့ၤဂ့ၤဘၣ်ဘၣ်. အခဲအံၤန့ၣ်နီၤ ပကလဲၤက့ၤဝဲဒၣ်ဆူတၢ်ဟ့ၣ်လီၤက့ၤခိၣ်ဖး လၢဒီတနံၤညါနီၤ, သုဟဲမၤလိတၢ်ဒီတနံၤညါန့ၣ် သုမၤန့ၢ်လံာ်စီဆှံပှဲၤဆၢလၢ် အါကံလီၤဧါ. သုတိၢ်လံာ် အန့ၣ်မး, သုမၤန့ၢ် ဒ်သိးသရၣ်မုၣ်တဲပၠးသုလၢလံာ်စီဆှံအပူၤန့ၣ် သုမၤန့ၢ်ကစီဒီဘၣ်. မၤန့ၢ်ကစီဒီနီၤ. မ့ၢ် အခဲအံၤန့ၣ် သုမ့ၢ်မၤန့ၢ်အဃိသတးန့ၣ် အခဲအံၤန့ၣ်နီၤ ပကလဲၤလၢ တၢ်ဟ့ၣ်လီၤက့ၤခိၣ်ဖးလၢသုတၢ်ဒိးစဲးအပူၤအဂီၢ်နီၤ. အဃိသတးန့ၣ် ဒိကနၣ်တၢ်တစဲးနီၤ, ဂဲၤတဂ့ၤနီၤ. သုမ့ၢ်ဂဲၤန့ၣ် သရၣ်မုၣ်လၢဟဲစိာ်ကိၣ် ကိၣ်ဖဲန့ၣ် ယထံၣ်ကိၣ်ဒီဒူၣ်လီၤ. သုမ့ၢ်ဂဲၤန့ၣ် ပှၤလၢအဂဲၤန့ၣ် ပတဟ့ၣ်အီၤဘၣ်နီၤ, ပကပျဲက့ၤခီလီလီၤ. ကနၣ်နီၤ. အဘီဒ်န့ၣ် တနံၤညါအံၤန့ၣ် ပစံးဘျုးကစၢ်ယွၤလၢဆှၢပှၤ ဒီတနံၤညါနီၤ, ပလဲၤခီဖျိဘၣ်ဒီးပနုာ်လီၤလၢ 2020 တၢ်မနုၤလဲၣ်, အခဲအံၤ 2020 တၢ်မနုၤလဲၣ်, 2026 အပူၤနီၤ, ကစၢ်ယွၤဆှၢပှၤလဲၤခီဖျိဘၣ်ဂ့ၤဂ့ၤ, သုဟးဃ့ၢ်ဘၣ်လၢကျိချံအကျါ အဖဲအံၤမတၤဟးဃ့ၢ်လၢကျိချံအကျါတဂၤလဲၣ်. နမ့ၢ်တဃ့ၢ်ဘၣ်နီၤ, ပဘၣ်ဆိၣ်ဂ့ၤနီၤ, ပမ့ၢ်အူအူကဆီကီးပတနၢ်ဟူ, ပှၤညီကီးပတနၢ်ဟူနီၤ, ပဘၣ်ဆိၣ်ဂ့ၤဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ပကဟ့ၣ်လီၤက့ၤဆူ, အဃိသတးန့ၣ် ယတမၤလီၤလီၤဆီဆီဘၣ်မ့ၢ်နီၤ, ပကွဲဃာ်လၢ group ဒ်ယတဲဃာ်မ့ၢ်နီၤ, အမိၢ်မိၢ်ဆၢန့ၣ် သုတဟဲကွဲသုမိၢ်မိၢ်ဧါ, သုမိၢ်မိၢ်တအိၣ် ပတဲသုဟဲကွဲသုမိၢ်မိၢ်, ဟဲကွဲသုဖံဖံ, မိၢ်မိၢ်ဖံဖံဆၢနီၤ, ယတဲလၢ group ကိးညါပူၤလီၤ. အဃိသတးပှၤလၢအထံၣ်ဒုးကထံၣ်နီၤ, အဃိသတးန့ၣ် စံးဘျုးဘၣ်မိၢ်မိၢ်ဒီးဖံဖံသ့ၣ်တဖၣ်လၢ ဟဲဒီးဟ့ၣ်ဂံၢ်ဟ့ၣ်ဘါဝဲဖိမုၣ်ဖိခွါသ့ၣ်တဖၣ်လီၤ. မ့တမ့ၢ်န့ၣ် ပှၤဒဲစုတအိၣ်ဘၣ်မး, ပကွဲဃာ်ဖံဖံ, ဖံဖံမိၢ်မိၢ်တကျါကဟဲဒဲအစုနီၤနီၤ, စံးဘျုးဘၣ်ဆိအဝဲသ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဟ့ၣ်လီၤက့ၤဝဲဒၣ် ခိၣ်ဖး, အဃိသတးန့ၣ် ပကွဲမုာ်ဘၣ်သရၣ်မုၣ်အစ့, အဝဲကဟဲထီၣ်စိာ်ဝဲဒၣ် ခိၣ်ဖးလံာ်ဒၢဖိသ့ၣ်တဖၣ်, မ့ၢ်ဝံၤဒီး ပဃ့ကညးဘၣ်က့ၤ ပတၢ်အိၣ်ဖှိၣ်သရၣ်သးစၢ်သရၣ်ဟ့ၣ်သါအမၢ ပသရၣ်မုၣ်မူၡ့အါ, အဝဲကဟ့ၣ်လီၤန့ၢ်ပှၤခိၣ်ဖး ဆူတဘျီညါအံၤန့ၣ်တက့ၢ် လၢတၢ်မဲာ်ညါဖိဖဲ, ကဲပှၤသးဒိတၢ်ဂီၤမ့ၢ်အိၣ်ဒီးဒိနံၣ်ဂီၢ်တဘိ, ဂီၤဂၤလီၤထံဖိၣ်ဃဲ, လီၤသးကညီၤပသံ, ဒ်မးနီၢ်ဝါနဒိတၢ်ဂီၤခုၣ်ခုၣ်ဒီးဒိနံၣ်အီၤ, ပှၤတလၢဘၣ်, ကဲ, သုမ့ၢ်ဟဲဟံးဆူၣ်န့ၣ် ဟဲဂ့ၤဂ့ၤဖိနီၤ, ဟဲလီၤစူၢ်လီၤစဲးတဂ့ၤနီၤ, ဟဲဘီလီၤဂ့ၤဂ့ၤဖိ, ကဲ, ပကမၤလၢအဆံးဆံးဖိနီၤ, အခဲအံၤန့ၣ် ပှၤလၢအဆံးဖိလၢအမ့ၢ်ဒၣ် pre-KG ဖိသ့ၣ်တဖၣ်န့ၣ်, ပှၤလၢမၤန့ၢ်ခိၣ်ဖးတၢန့ၣ် မ့ၢ်ဝဲဒၣ် နီၣ်ဂ့ၤကပီၤဆှံစ့န့ၣ်လီၤ. ဒဲစု, အဂၤဆၢ ခိၣ်ဖးခံ, စီၤၡမူၤအ့လးန့ၣ်လီၤ. ခိၣ်ဖးသၢ, နီၢ်ဟဲနၤစၢ်ၡံန့ၣ်လီၤ. ကဲ, ပကလဲၤကဒီးလၢ KG ဖိလၢအသးအိၣ် 6 နံၣ်လၢတုၤလၢ 7 နံၣ်ဖိသ့ၣ်တဖၣ်နီၤ, ပှၤလၢအမၤန့ၢ်ခိၣ်ဖးတၢန့ၣ် မ့ၢ်ဝဲဒၣ် နီၢ် Courage ဟ့ၣ်မူ ဒီးနီၢ်တၢ်မုၢ်လၢ်အမူန့ၣ်လီၤ. ခိၣ်ဖးတၢအိၣ်ခံဂၤနီၤ, Courage ဟ့ၣ်မူ ဒီးနီၢ်တၢ်မုၢ်လၢ်အမူန့ၣ်လီၤ. ကဲ, ခိၣ်ဖးခံ နီၢ် Angela အီၤ ဒဲစု ဒဲစု သုဘၣ်ဒဲသုစုမး သုကဒဲအီၤဝဲန့ၣ်, ကဲ, ခိၣ်ဖးသၢန့ၣ် နီၢ် Judisha န့ၣ်လီၤ. ကဲ, ပကလဲၤလၢ KG လၢအဒိၣ်ထီၣ်တဆၢနီၤ, 7 နံၣ်ဆူအဖီခိၣ်တဆၢန့ၣ်နီၤ, ပှၤလၢန့ၢ်ခိၣ်ဖးတၢ စီၤဘံအ့ဒိၣ်န့ၣ်လီၤ. ခိၣ်ဖးခံ စီၤသးသွံထူန့ၣ်လီၤ. ဟဲပိာ်လိာ်သုခံနီၤ. ခိၣ်ဖးသၢ စီၤ Kennedy. ကဲ, ပကလဲၤကဒီးဆူအသီတခါနီၤ, ဆူအသီတတီၤန့ၣ်, ပှၤလၢသရၣ်မုၣ်ဖီကဘိၣ်အတီၤနီၤ, သရၣ်မုၣ်ဖီကဘိၣ် သရၣ်မုၣ်ထံဆၢအတီၤ, ပှၤလၢမၤန့ၢ်ခိၣ်ဖးတၢန့ၣ် နီၢ်စံၣ်စိမုၣ်န့ၣ်လီၤ. ပှၤလၢမၤန့ၢ်ခိၣ်ဖးခံ နီၢ်စိဖံယၤၡါန့ၣ်လီၤ. ပှၤလၢအမၤန့ၢ်ခိၣ်ဖးသၢ နီၢ်အဲၣ်ပာ်ဖှိၣ် ကဲ သရၣ်မုၣ်ဖီကဘီအတီန့ၣ် အိၣ်ဝဲဒၣ်သၢ group နီၤ, group သၢ group နီၤ, ခံ group တ group န့ၣ် ပှၤလၢအမၤန့ၢ်ခိၣ်ဖးတၢန့ၣ် စီၤၡမူၤအ့လးထူ ပှၤလၢအမၤန့ၢ်ခိၣ်ဖးခံန့ၣ် အိၣ်ခံဂၤနီၤ, နီၢ်အဲၣ်ဘျုးဒိၣ်မူ စီၤဒဲထူ နီၢ်အဲၣ်ဘျုးဒိၣ်မူ စီၤဒဲထူ, စီၤဧါ, စီၤအဲၣ်ဘျုးဒိၣ်မူဧါ, နီၢ်အဲၣ်ဘျုးဒိၣ်မူ, စီၤဒဲထူ ကဲ ခိၣ်ဖးသၢန့ၣ် အိၣ်ခံဂၤကလီ, နီၢ်မူခုၣ်ဝါ စီၤဖျါဘီထူ ကဲ group 3 အီၤန့ၣ် ပှၤလၢအမၤန့ၢ်ခိၣ်ဖးတၢန့ၣ် နီၢ်ခရံာ်ဟ့ၣ်လီၤလး, နီၢ်ခရံာ်ဟ့ၣ်လီၤလး, ဘီထူမၤမ့ၢ်ချ့, နီၢ်ခရံာ်ဟ့ၣ်လီၤလးဝံၤလံဧါ, နီၢ်ဃံလၤဖီ, ခံန့ၣ်နီၢ်ဃံလၤဖီ, ခိၣ်ဖးခံနီၢ်ဃံလၤဖီဟဲဧါ, တဟဲဘၣ် သရၣ်မုၣ်ကဟံးန့ၢ်အီၤနီၤ, ကဲ ခိၣ်ဖးသၢန့ၣ် စီၤစ့ဝါမူ စ့ဝါမူတဟဲဘၣ်နီၤ ဟ့ၣ်လီၤသရၣ်မုၣ် ကဲ သရၣ်မုၣ်မူအဲၣ်စ့အတီၤနီၤ သရၣ်မုၣ်စ့ဖီ သရၣ်မုၣ်အဲၣ်စ့အတီၤန့ၣ် ခိၣ်ဖးတၢန့ၣ် နီၢ်ဘၣ်ဘျုးဖီ, ကဲ ဒဲစုဖိ ဒဲစုဖိ သုကအီၣ်ဘၣ်ကိၣ်လံ ဒဲစုဖိ, ခိၣ်ဖးခံ နီၢ်အမ့စ့မူ နီၢ်အမ့စ့မူ, ဖဲဖးတကျါတနံၤတသ့ၣ်ညါ, ကဲ ခိၣ်ဖးသၢ နီၢ်ထူရၤမူ အိၣ်တ့ၢ်ဝဲဒၣ်လၢအဒိၣ်အတီၤဘၣ်နီၤ, လၢယတီၤန့ၣ် ခိၣ်ဖးတၢန့ၣ် နီၢ်အဲၣ်နီစၢ်မူ, ခိၣ်ဖးခံ နီၢ်ခဲပလ့မူ, ခိၣ်ဖးသၢ နီၢ်အဲၣ်တၢ်မုာ်သ့ၣ်တဖၣ်န့ၣ်လီၤ. မၤစၢၤပှၤလၢ မၤစၢၤပှၤလၢထံဖိတဖၣ်န့ၣ် ဟဲစိာ်ဒီးပလံၤ, တၢ်မနုၤအိၣ်ဒ်လဲၣ်ဖဲန့ၣ်ခါ, အိၣ်တ့ၢ်ဝဲဒၣ်တခါဒံး, အိၣ်ဒီး အခဲအံၤန့ၣ် ပကဟ့ၣ်က့ၤခိၣ်ဖးလၢကရူၢ်ခိၣ်ဘၣ်နီၤ, ပ group န့ၣ်အိၣ်ဝဲဒၣ်ပှဲၤ group လဲၣ်, သၢ group, group 1, group 2 အိၣ်ဒီးအကရူၢ်ခိၣ်ခံဂၤစုာ်စုာ်နီၤ, တနီၤဒုး ဟးထီၣ်ဝဲဒၣ်လံ, ဟးထီၣ်စိာ်ဒၣ်က့ၤလၢသးစၢ်မ့ၢ်နီၤ, နာ်က့န့ၣ် ဒ်အဝဲသ့ၣ်မၤဝဲဒၣ်အသိးဒီးပဟ့ၣ်အီၤမ့ၢ်နီၤ, ကဲ group သၢ group န့ၣ် အကရူၢ်ခိၣ်အိၣ်ဝဲဒၣ်ဃုဂၤန့ၣ်လီၤ. တၢတဂၤန့ၣ် နီၢ်ဆဲးကပြုၢ်, ခံဂၤတဂၤန့ၣ် စီၤအဒိနံယၤထူ လံာ်အိၣ်ဖဲန့ၣ်ဘီ, ဘူးတဖျၢၣ်, ဘူးတဖျၢၣ်ဒီးလံာ် လံာ်အိၣ်လၢဖဲ အကစၢ်မ့ၢ်တအိၣ်န့ၣ် သရၣ်မုၣ်ဖီကဘိၣ်မ့ၢ်ဟံးဃာ်ဘၣ်စၢၤနီၤ, နီၢ်ဆဲးကပြုၢ်, စီၤအဒိနံယၤထူ, နီၢ်ဟဲရံစးဆဲးဆၢ, စီၤကွဲၤဖျိစိ တအိၣ်ဘၣ်, နီၢ်အဲၣ်နီစၢ်မူ, စီၤလီၢ်ပစိာ်ဝါ, နီၢ်အဲၣ်နီစၢ်မူအိၣ်, အဲၣ်နီစၢ်မူအိၣ်, တွဲန့ၢ်က့ၤဒီးထံဖိဖဲန့ၣ်တဖျၢၣ်တဖျၢၣ် ကဲ ပစံးဘျုးဘၣ် ပသရၣ်မုၣ်မူၡံအါလၢအဝဲဟ့ၣ်လီၤန့ၢ်ပှၤခိၣ်ဖး တဘျီညါအံၤန့ၣ်လီၤ. အခဲအံၤ ပကလဲၤဝဲဒၣ်လၢတၢ်ဟ့ၣ်လီၤက့ၤခိၣ်ဖးမုၢ်သး, ပှၤလၢဟဲဒီးစဲးနီၤ ကိးဂၤဒဲး ကမၤန့ၢ်ဘၣ်ဝဲဒၣ် ကိးဂၤဒဲးန့ၣ်လီၤ. ပဃ့ကညးဘၣ် ပသရၣ်မုၣ်, ပသရၣ်မုၣ်ဝဲဖိအမိၢ်, ကဲဟ့ၣ်န့ၢ်ပှၤ ခိၣ်ဖးမုၢ်သး, မၤစၢၤပှၤထံဘူတခါန့ၣ် ဝံသးစူၤဟဲစိာ်လၢတၢ်ကပၤဖိဒီး တဖျၢၣ်လီၤ, တဂၤဒီးတဖျၢၣ်, ကဲ, ခိၣ်ဖးမုၢ်သးနီၤ, ကဲ, အဆိကတၢၢ်န့ၣ် ဖိမုၣ်နီၢ်ဝါၡတံ, နီၢ်ဆဲးကပြုၢ်, နီၢ်စူဖီ, နီၢ်ထံခုၣ်ဖီ နီၢ်သးမုၢ်ဝါ, ကဲဟဲထီၣ်မ့ၢ်ချ့ချ့နီၤ မ့ၢ်ကိးသုမံၤ, နီၢ်သးမုၢ်ဝါ, နီၢ်မူလၢၢ်လါခုၣ်, စီၤစွဲဘိခဲနဲၣ်, အိၣ်ဧါ, သုမ့ၢ်အိၣ်ဟဲနီၤ ပဟးဃုသုတဘၣ်လၢၤဘၣ်နီၤ, နီၢ်အ့ဘ့ၣ်န့စၢ်, စီၤတၢ်ဟ့ၣ်လၢပှဲၤ နီၢ်အဲၣ်ခုၣ်စိ, နီၢ်အဲၣ်ခုၣ်စိ, နီၢ်ဆၢသးမူထူ, တၢ်လီၢ်ဝဲန့ၣ်လီၤ. ဝံၤဘီန့ၣ် စီၤခါခါ, နီၢ်အဲၣ်ၡံဝါ, စီၤခါခါ, နီၢ်အဲၣ်ၡံဝါ, ဟဲဧါ. သုမ့ၢ်ဟဲန့ၣ် ဟဲထီၣ်မ့ၢ်ချ့ချ့နီၤ, နီၢ်ထံၣ်စိခရံာ်, နီၢ်ထံၡံဖီ, စီၤန့ၢ်သီထူ, နီၢ်အဲၣ်ဒံၣ်လ့စၢ်ဖီ, အခၢၣ်စးဟဲဟံးန့ၢ်အီၤ, အဲၣ်ဒံၣ်လ့စၢ်ဖီ, စီၤကီၢ်ဒိၣ်ထူ, နီၢ်ဖဲမူ, စီၤကီၢ်ဒိၣ်ထူ, နီၢ်ဖဲမူ, စီၤန့ၢ်ဘျုးမူ, စီၤထံကျၢၤမူ, ဟဲပိာ်လိာ်သုခံ, စီၤစဲယဲၢ်ထူ, စီၤမူလၢၢ်စိ, စီၤစံၣ်စိဂ့ၤ, စီၤနိၣ်ဘၢၣ်ကညီ, နီၢ်အဲၣ်စၢသွဲၣ်ၡံ, နီၢ်အဲၣ်ကီၢ်ဖီ, စီၤဆၣ်လံၤ, စီၤသီန့ၢ်မူဖီ, နီၢ်သီန့ၢ်မူဖီ, နီၢ်သီန့ၢ်မူဖီ, စီၤနံၤဒိၣ်သီထူ, စီၤနံၤဒိၣ်သီထူ, စီၤခုၣ်န့ၢ်ထံ, စီၤခုၣ်န့ၢ်ထံ, စီၤလုၢ်ပှ့ၤဒိၣ်ထူ, နီၢ်ပှဲၤတၢ်အဲၣ်, မ့မ့ၢ်သရၣ်မုၣ်ဖီကဘီအတီၤန့ၣ် အိၣ်ဝဲဒၣ်အဂၤ 50 န့ၣ်, အမံၤအိၣ်ဖဲန့ၣ်, ကဲ သရၣ်မုၣ်ဖီကဘီအတီၤနီၤ, နီၢ်အဲလံစတၢ်ဆိ, ဟဲထီၣ်ဟဲထီၣ်, နီၢ်ဆၣ်ကပြုၢ်ဝါ, တဟဲဘၣ်, နီၢ်စံမုၢ်ဝါ, နီၢ်အဲၣ်ခုၣ်ၡံ, အဲၣ်ခုၣ်ၡံ, နီၢ်ထရံစၢ်ဝါ, စီၤက့ၤမံၤ, နီၢ်က့ၤမံၤ, အခၢၣ်စးဟဲ, ကဲ နီၢ်ခုခုၣ်, နီၢ်စ့ဘျုးဝါ, နီၢ်သဘျ့ဝါ, နီၢ်သဘျ့ဝါ, နီၢ်ဂရ့စဲဒၣ်, နီၢ်ဂရ့စဲဒၣ်, နီၢ်ထံဂ့ၤဖီ, နီၢ်ခုၣ်ထံဖီ, နီၢ်ဘဲထံးအဲၣ်ဖီ, နီၢ်ဘဲထံးအဲၣ်ဖီ, နီၢ်ထံခုၣ်ထူ, နီၢ်ခုၣ်လၢာ်ဝါ, နီၢ်ဂ့ၤခုၣ်ဆၢ, နီၢ်အဲလံစဘဲၣ်ဆိၣ်, နီၢ်ခုၣ်စ့ဖီ, နီၢ်စ့မ့ၢ်ရံထူ, နီၢ်ခရံစတံနၢ်ကၠီ, နီၢ်သ့လီၤအဲၣ်, နီၢ်ထံစံၣ်လ့, တဲတဲမ့ၢ်ဒိၣ်, နီၢ်ဂ့ၤသယုၢ်မူ, စီကဲၣ်စ့, နီၢ်ၡံခုၣ်, နီၢ်ၡံခုၣ်စိ, နီၢ်လါဆၢခုၣ်, စီၤဝ့လယၢၢ်ထူ, စီၤဝ့လယၢၢ်ထူ, လါဆၢခုၣ်ဟဲ, ဟဲဒီး, စီၤဝ့လယၢၢ်ထူ, စီၤစ့န့ၢ်ဝါ, စီၤတၢ်ဆိၣ်ဂ့ၤ, စီၤခိၣ်နၢ်တီ, စီၤဂၢၢ်ကျၢၤမူ, စီၤဂၢၢ်ကျၢၤမူ, စီၤကီၢ်ခိၣ်ဂ့ၤ, စီၤအဲၣ်ဟ့ၣ်တၢ်ဂ့ၤ, စီၤအဲၣ်ဟ့ၣ်တၢ်ဂ့ၤ, စီၤကီၢ်ဒိၣ်စ့, စီၤပှဲၤမုၢ်စ့, စီၤပှဲၤမုၢ်စ့, စီၤယွၤဟ့ၣ်သါထူ, စီၤပှဲၤမုၢ်စ့ဟဲဧါ, စီၤယွၤဟ့ၣ်သါထူ, စီၤကဲၣ်ဖရံစ့, စီၤအဲၣ်နိဝ့ၢ်, အဲၣ်နိဝ့ၢ်ဟဲဧါ, စီၤနိဝ့တဟဲဘၣ်, စီၤဘျုးဂ့ၤဒိၣ်စိ, စီၤထူဒံၣ်စ့, စီၤဘျုးဂ့ၤဒိၣ်စိ, စီၤစၢ်ဂ့ၤမုၢ်ထူ, ဘျုးဂ့ၤဒိၣ်စိဟဲဧါ, စီၤစၢ်ဂ့ၤမုၢ်ထူ, စီၤထူဒံၣ်စ့, စီၤစဲမယၢၤ, စီၤလီၢ်ဒိၣ်ထူ, စီၤဘၣ်, စီၤလၢၢ်မူ, စီၤဖျီစိာ်ထူ, စီၤကွဲၤဂ့ၤတီ, စီၤလူခၢၣ်, စီၤကွဲၤဂ့ၤတီ, စီၤလူခၢၣ်, တဟဲဘၣ်, စီၤဖိမပၢ်, တဟဲဘၣ်, စီၤထိၣ်လွံၢ်ထူ, ထိၣ်လွံၢ်ထူဟဲဧါ, ထိၣ်လွံၢ်ထူ, ထိၣ်လွံၢ်ထူ, စံးဘျုးဝဲဟဲဟံးန့ၣ်, စီၤအါဂ့ၤထူ, စီၤအါဂ့ၤထူ, အီၣ်ဒီးဒ်တဂ့ၤ, အီၣ်ဒီးဒ်တဂ့ၤ, သုတၢ်ကသ့ၣ်ဖးဒီး ပထံၣ်သုခံဘျီလၢၤဘၣ်နီၤ, စီၤအါဂ့ၤထူ, ဝံၤဧါ, တဟဲဘၣ်ဒီး ကဲ ပစံးဘျုးဘၣ်က့ၤ ပသရၣ်မုၣ်လၢအဝဲဟ့ၣ်လီၤန့ၢ်ပှၤ ခိၣ်ဖးမုၢ်သးသ့ၣ်တဖၣ်န့ၣ်လီၤ. ဒီးပှၤလၢအမံၤတပာ် အတဟဲဘၣ်နီၤ, လၢသရၣ်မုၣ်အစ့အတီၤ, ပှၤလၢအမံၤတဟဲန့ၣ် အသရၣ်မုၣ်ကက့ၤဟ့ၣ်က့ၤအီၤခဲကနီၤ, ပှၤလၢမ့ၢ်ကအတဟဲအမံၤအိၣ်တ့ၢ်ဆၢနီၤ, သရၣ်မုၣ်ကက့ၤဟ့ၣ်က့ၤသုလၢကၠိမ့ၢ်ထီၣ်, တၢ်မၤလိမ့ၢ်က့ၤထီၣ်ဘၣ်နီၤ, တၢ်မၤလိမ့ၢ်က့ၤထီၣ် သရၣ်မုၣ်ကပာ်ဃာ်န့ၢ်သုနီၤ, သရၣ်မုၣ်ကက့ၤကွၢ်က့ၤအမံၤသ့ၣ်တဖၣ်န့ၣ်လီၤ. ဒီးအခဲအံၤန့ၣ်နီၤ ပဃ့ကညးဘၣ်ပသရၣ်မုၣ်, သရၣ်မုၣ်ကိးဂၤဒဲးဘၣ်နီၤ, ကဟဲထီၣ်လၢတၢ်မဲာ်ညါမိၢ်ကိၢ်ဖိဒ်နီၤ, သရၣ်မုၣ်ကိးဂၤဒဲး, သရၣ်မုၣ်မုၢ်စ့, သရၣ်မုၣ်ဘီၡ့, သရၣ်မုၣ်ဒံဒံ, သရၣ်မုၣ်မူအဲၣ်စ့, သရၣ်မုၣ်ဖီကဘိၣ်, သရၣ်မုၣ်မူၡ့အါ, သရၣ်မုၣ်ဒ်မတၤလဲၣ်, သရၣ်မုၣ်ဖီကဘိၣ်, သရၣ်မူၡ့အါ ဒီးသရၣ်မုၣ်မးကဲ, သရၣ်မုၣ်ထံဆဲဒုတအိၣ်ဘၣ်, အဝဲလဲၤတၢ်နီၤ. သရၣ်မုၣ်နီၢ်ဝါ, ပဃ့ကညးဘၣ် သရၣ်မုၣ်မါပူပိၣ်, ပဃ့ကညးဘၣ်အန့ၣ် ဆံးဆံးအမိၢ် ဟဲဟ့ၣ် ဟဲလၢတၢ်မဲာ်ညါတၢ်သူသူတဘိၣ်န့ၣ် တၢ်သူသူတဘိၣ်, ကဲ, တၢ်ဆိကတၢၢ်န့ၣ်နီၤ ပစံးဘျုးဘၣ် ပသရၣ်မုၣ်နီၤ. ကဲ ကနၣ်နီၤ သုဟံးတၢ်ဝံၤသုကနၣ်နီၤ လၢန့ၣ်ကိးအိၣ်ထီၣ်ဒ်နီၤ ပှၤတဟ့ၣ်သုဘၣ်နီၤ. ကနၣ် ကဲ ပစံးဘျုးဘၣ်ပသရၣ်မုၣ်လၢအိၣ်လၢပမဲာ်ညါသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် လၢတၢ်အဲၣ်ဘၣ်သုနီၤ အဝဲဟဲသိၣ်လိသုတနွံပှဲၤဘျီလဲၣ်, တနွံန့ၣ်တဘျီနီၤ အဝဲဟ့ၣ်တၢ်ဆၢကတီၢ်နီၤ အဝဲသ့ၣ်တဖၣ်န့ၣ် မၤဝဲဒၣ် 2025, 2026 ဒီနံၣ်ညါ, တၢ်မုၢ်နံၤသး အဝဲဒ်န့ၣ် ယဆိကမိၣ်သး တဂီၤညါအံၤ ယလဲၤလၢကယဲၢ်မၤစ့လီၤနီၤ, ဝဲစ့စါ ယဘၣ်ဟ့ၣ်ဒုးအီၣ်သရၣ်မုၣ်အတၢ်မနုၤလဲၣ်လိာ်, ယနီၢ်ကစၢ်ယတၢ်ဆိကမိၣ်လီၤဘၣ်နီၤ. ဒီးတဂီၤညါအံၤန့ၣ် ဒ်သးမုၣ်စီဆှံထီၣ်ဘၣ်ယၤအသိး, ယထံၣ်ဝဲဒၣ်ကိာ်ဖိတခါန့ၣ်လီၤဂာ်လၢကဘဲမီၤ, အဃိသတးန့ၣ်နီၤ ယဟံးထီၣ်ဝဲဒၣ်ကိာ်ဖိတခါ, ဘီဒ်န့ၣ်နီၤ ယပာ်လီၤယသးလၢယကဟ့ၣ်ဝဲဒၣ်သရၣ်မုၣ်ဘၣ်နီၤ, တၢ်ဟ့ၣ်အဆံးဖိလီၤဘၣ်နီၤ. ဘၣ်ဆၣ်တၢ်လၢအဆံးဖိဝဲအံၤန့ၣ် ယနာ်လၢသရၣ်မုၣ်ကနၢ်ပၢၢ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိသတးလဲၣ်န့ၣ် တၢ်တဲဖိဝဲဒၣ်တခါဘၣ်နီၤ, တၢ်လၢ တၢ်ကဲထီၣ်အသးနီၤ တၢ်အဆံးဖိန့ၣ် ကဲထီၣ်ဆူအဒိၣ်နီၤ. သုမ့ၢ်ထံၣ်ဝဲဒၣ်တခီထူၣ်ဖးဒိၣ်တထူၣ်န့ၣ် အနီၢ်ကစၢ်ဖးဒိၣ်အခီၣ်ထံးန့ၣ် စးထီၣ်ဒၣ်သးလၢတၢ်ဆံးဆံးလီၤ. အဃိသတး မုၢ်တနံၤန့ၣ်နီၤ သရၣ်မုၣ်သ့ၣ်တဖၣ်န့ၣ် ကထံၣ်ဘၣ်က့ၤဝဲဒၣ်အသူအသၣ်သ့ၣ်တဖၣ်, ဒီးယဃ့ကညးစ့ၢ်ကီးလၢအဝဲကတူၢ်လိာ်ဝဲဒၣ် တၢ်ဟ့ၣ်အဆံးဖိန့ၣ်လီၤနီၤ. အီၣ်မ့ၢ်ဘဲဂ့ၤတဘဲဂ့ၤန့ၣ် က့ၤအီၣ်ဒၣ်ဘဲနီၤ, က့ၤအီၣ်ဒၣ်အဘဲ, အန့ၣ်မ့ၢ်ဒၣ်ပတၢ်ဃ့ကညးဘၣ်ပသရၣ်မုၣ်သ့ၣ်တဖၣ်ဒီး ပစံးဘျုးက့ၤအီၤဖးဒိၣ်ဖးဒိၣ်န့ၣ်လီၤ. အဃိသတးဒီးပကဟ့ၣ်လီၤက့ၤအတၢ်ဟ့ၣ်ဆံးဖိ ကဲဒဲသုစုမး, သုတဒဲသုစု, ဒီးသးကညီၤ ကဲ ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ် ဒီးပဆံးဆံးမိၢ်မိၢ်လၢဟ့ၣ်လီၤန့ၢ်ပှၤတၢ်ဟ့ၣ်ဖိန့ၣ်လီၤ. အခဲအံၤန့ၣ် တၢ်ဘိးဘၣ်သ့ၣ်ညါအိၣ်တ့ၢ်ဝဲဒၣ် ခဲမုၢ်ဆ့ၣ်လၢဖိသၣ်အသနၢၣ်နီၤ. ခဲမုၢ်ဆ့ၣ်ဖိသၣ်အသနၢၣ် ပှၤလၢကတဲန့ၢ်ပှၤတၢ်တဲန့ၣ် ပဖိမုၣ်နီၢ်တၢ်မုၢ်လၢ်အမူ, ပှၤကရၢန့ၣ် ပှၤလံာ်စီဆှံန့ၣ် နီၢ်သးမုၢ်ဝါ, နီၢ်ဆၢသးမူထူ, နီၢ်အ့ဘ့န့စၢ်, စီၤသးသွံထူ, စီၤအ့ဘ့းအ့ဒိၣ်, စီၤအ့ဘ့းအ့ဒိၣ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤသုကိးဂၤဒဲး, ဒီးတနံၤညါအံၤန့ၣ် ပစံးဘျုးကစၢ်ယွၤလၢအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးတကးဘၣ်ပစံးဘျုးဘၣ်ပှၤလၢအမၤဘျုးမၤဖှိၣ်ပှၤသ့ၣ်တဖၣ်မ့ၢ်နီၤ, လၢပ church school ကၠိဖိနီၤ, တဘျီဘျီန့ၣ် ပှၤကညီဟ့ၣ်ဒုးအီၣ်ပတၢ်မ့ၢ်နီၤ, ခဲကၢၢ်န့ၣ် တၢ်ဘါအံၤမ့ၢ်ဝံၤန့ၣ် သုကအီၣ်ဘၣ်တၢ်နီၤ, အဝဲန့ၣ်န့ၣ် မ့ၢ်ဝဲဒၣ်ပမိၢ်ပိာ်မုၣ်ကရၢနီၤ, ပမိၢ်ပိာ်မုၣ်ကရၢသ့ၣ်တဖၣ်အတၢ်သူၣ်အိၣ်သးအိၣ်ပှၤ, ဒီးအတၢ်ဟ့ၣ်ဒုးအီၣ်ပှၤအဃိဒီး ပစံးဘျုးဘၣ်က့ၤ အဝဲသ့ၣ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်ပှၤလၢအဟ့ၣ်မၤဘူၣ်မၤတီၢ် ပ church school ကၠိတၢ်လိၣ်သ့ၣ်တဖၣ် တမံၤဘၣ်တမံၤ ပစံးဘျုးဘၣ်သုကိးဂၤဒဲး, ပှၤလၢအအိၣ်လၢလီၤဘူးလီၤယံၤ, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်ဝါဝါအဂီၢ်နီၤ, ပသရၣ်မုၣ်ဝါဝါန့ၣ်နီၤ ထီဘိ ပမ့ၢ်လိၣ်တၢ်မၤစၢၤန့ၣ် ပဃ့အီၤအဝဲမၤစၢၤပှၤ လၢအတၢ် ဟးပှ့ၤန့ၢ်ပှၤတၢ်ဖိတၢ်လံၤသ့ၣ်တဖၣ်လၢအလိၣ်နီၤ, အဝဲမ့ၢ်ဝဲဒၣ် ပမိၢ်သရၣ်မုၣ်တဂၤလၢ အလုၢ်ဒိၣ်ပှ့ၤဒိၣ်လၢပဂီၢ် မၤစၢၤပှၤထီဘိလီၤ. ပစံးဘျုးအီၤဒိၣ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်ဝဲဖိအမိၢ်, အဝဲစ့ၢ်ကီးမ့ၢ်ပှၤလၢသူၣ်အိၣ်သးအိၣ်ပှၤ, ဟဲဟ့ၣ်ဂံၢ်ဘါပှၤထီဘိလီၤ. ပမ့ၢ်ဟဲလၢတၢ်မၤလိန့ၣ် ပထံၣ်ဘၣ်အဝဲအမဲာ်သၣ်ဖိထီဘိ, အဝဲဟဲနီၤ ပသးခုဒိၣ်မးလၢ ပအိၣ်ဒီးမိၢ်, ဒီးပအိၣ်စ့ၢ်ကီးဒီးဖံ Judicial ဖံနီၤ, အဝဲသ့ၣ်န့ၣ်ဟဲ ဆှၢအဖိအလံၤမုၣ်ဒီးဆှၢလီၤနီၤ, ပထံၣ်ဘၣ်သုမဲာ်သၣ်နီၤ, ပထံၣ်ဘၣ်မိၢ်သ့ၣ်တဖၣ်, ပသးခုဒိၣ်မး လၢသုဟဲထံၣ်ဘၣ်ဖိသ့ၣ်တဖၣ်တၢ်မၤလိမၤဒိးနီၤ, သုဟဲဟ့ၣ်ဂံၢ်ဘါပှၤန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ကိးဂၤဒဲးလၢဟ့ၣ်လီၤအသး လၢတၢ်မၤလိလၢဒီတနံၣ်ညါအတီၢ်ပူၤန့ၣ်လီၤ. ဒီးဆူညါစ့ၢ်ကီး ပကမၤသကိးဒံးတၢ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်တက့ၢ်နီၤ. ဒီးအခဲအံၤန့ၣ်နီၤ ပဘါယွၤဝဲအံၤမ့ၢ်ဝံၤန့ၣ်မ့ၢ် ဝံသးစူၤနီၤ, ဝံသးစူၤပကအိၣ်တ့ၢ်လၢပလီၢ်နီၤ, ဘီန့ၣ် တဘၣ်ဃ့ၢ်ထီၣ်ဃ့ၢ်လီၤတဂ့ၤနီၤ, အိၣ်လၢသုတၢ်ဒီးသုကစၢ်န့ၣ်နီၤ, ဘီသရၣ်မုၣ်ကလဲၤဟ့ၣ်သုတၢ်ဟ့ၣ်နီၤ, မ့ၢ်ဝံၤလီၤဒီးပကက့ၤလီၤနီၤ. အဃိသတးခဲအံၤန့ၣ် ပကဆိၣ်ဂ့ၤဆိတၢ်အီၣ်နီၤ, ပကဆိၣ်ဂ့ၤကိာ်ဖိတၢ်အီၣ်လၢသုကအီၣ်ဘၣ်န့ၣ် ပကဆိၣ်ဂ့ၤအီၤ, မ့ၢ်ဝံၤဒီး ပကရူၢ်ကစၢ်ခရံာ်အတၢ်ထုကဖၣ်, ဒီးပကသးဝံၣ်ပျၢ်လၢကစၢ်ယ့ၣ်ၡူးအဘျုးအဖှိၣ်လီၤ. ပကဆိၣ်ဂ့ၤတၢ်အီၣ်, ခဲသုကအီၣ်ဘၣ်တဘၣ်, ကတွဲဒၣ်တဂ့ၤမး ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နလုၢ်အီၣ်လုၢ်အီပှၤ လၢလၢပှဲၤပှဲၤလီၤ. ပအီၣ်ဘၣ်ဂ့ၤဂ့ၤဘၣ်ဘၣ်, ပတသးဝံၤလီၤဒိ, ပတအိၣ်ဘ့ၣ်ဆ့ဘၣ်အဃိ တၢ်ဘျုးဒိၣ်မးလီၤ. လၢဆၢကတီၢ်နၣ်ရံၣ်ဝဲအံၤ လီၤလီၤဆီဆီ ပစံးဘျုးဘၣ်ပပိာ်မုၣ်ကရၢ လၢတလါညါအံၤန့ၣ် အဝဲဒၣ်သူၣ်အိၣ်သးအိၣ်ပှဲၤဖိမုၣ်ဖိခွါသ့ၣ်တဖၣ် ဒီးပာ်ဖှိၣ်ထီၣ်သး, ဒီးမၤသကိးတၢ်, ဒီးဒုးအီၣ်ဒုးအီဝဲဒၣ်ဖိမုၣ်ဖိခွါသ့ၣ်တဖၣ်လၢတၢ်ဆၢကိၣ်လိာ်ဖိသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤက့ၤပမိၢ်ပိာ်မုၣ်ကရၢတဖုအံၤအတၢ်ဒိၣ်ထီၣ်ဆူညါ, ဃုာ်ဒီးခိၣ်နၢ်ကိးဂၤဒဲးလၢပှၤမၤသကိးတၢ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဂံၢ်ပှဲၤဘါ လၢနီၢ်ခိနီၢ်သးန့ၣ် မ့ၢ်ပတၢ်ဆၢဂ့ၤထုကဖၣ် ဒီးပိာ်မုၣ်ကရၢအံၤကဒိၣ်ထီၣ်ဆူညါအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤတၢ်အီၣ်လၢပကဟံးန့ၢ်အီၤ ကဲထီၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပဂီၢ်န့ၣ်တက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတလဲၤနုာ်ပှၤဆူတၢ်လ့ပစီတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးအဘျုးအဖှိၣ်, ဒီးပကစၢ်အတၢ်အဲၣ်ဒိး, ဒီးသးစီဆှံအရ့လိာ်န့ၣ် အိၣ်လၢပလီၢ်လီၤစိၤတက့ၢ်. အၤမ့ၣ်. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်နီၤ, တၢ်မၤဒိၣ်တၢ်ကလုၢ် အဝဲမၤန့ၢ်ပှၤဂ့ၤဂ့ၤကလဲာ်အဃိဒီး စံးဘျုးဘၣ်က့ၤအီၤဒိၣ်မးန့ၣ်လီၤ. စံးဘျုးဘၣ်က့ၤပှၤကိးဂၤဒဲးလီၤ. ဆ့ၣ်နီၤအိၣ်လၢသုလီၢ်နီၤ.